ဒီးအဆိကတၢၢ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤပာ်မူပာ်ဂဲၤဒံးပှၤ ဟ့ၣ်ပှၤတၢ်ဂံၢ်တၢ်ဘါ, ဒီးဟ့ၣ်ဒံးပှၤမုၢ်နံၤမုၢ်သီ လၢပကမူဒီးပကမၤလၤကပီၤအီၤ ဘူၣ်ထီၣ်ဘါထီၣ်ဒံးအီၤအဃိဒီး ပစံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် ဒီးတၢ်သဘျ့လၢလၢပှဲၤပှဲၤ, ပှၤတနီၤန့ၣ် တန့ၢ်ဘၣ်တၢ်ခွဲးတၢ်ယာ်ဒံးဘၣ်နီၤ, ဘၣ်အိၣ်လၢတၢ်ကိၢ်တၢ်ဂီၤလီၤ. ဘၣ်ဆၣ်ပဝဲပအိၣ်ဘၣ်လၢတၢ်လီၢ်ဖဲအံၤ ပဘၣ်ဆိၣ်ဂ့ၤလီၤဆီဒိၣ်မး, ခီဖျိလၢကစၢ်ယွၤအတၢ်အဲၣ်တၢ်သးကညီၤအဃိဒီး ပစံးဘျုးကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. ဒီးအဆိကတၢၢ် ဒီးပစံးဘျုးစ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. လၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ် လၢမ့ၢ်ဝဲဒၣ်ဟါလၢအဂ့ၤ, ဒီးပဒီပုၢ်ဝဲၢ်လၢအအိၣ်လၢထံချၢကီၢ်ချၢသ့ၣ်တဖၣ် အဝဲသ့ၣ်အဂီၢ်ဒုးကမ့ၢ်ဝဲဒၣ်ဂီၤလၢအဂ့ၤ, နၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲး, မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. စံးဘျုးလိာ်ပသးကိးဂၤဒဲးလီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤ ယွၤအပှၤဂီၢ်မုၢ်လၢဟးဒီးကတီၢ်နၣ်ရံၣ်ဝဲအံၤ ကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်အဆိကတၢၢ် ပကရူးဝဲဒၣ် ပမီထိၣ် ဒ်ပရူးညီနုၢ်အသိး ဖဲ 1 ၡမူၤအ့လး ဆၢဒိၣ် 12 ဆၢဖိ 24, မ့ၢ်ဝံၤဒီးယကဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နပၢဆှၢပှၤပမုၢ်နံၤမုၢ်သီလၢပလဲၤခီဖျိတ့ၢ်အီၤသ့ၣ်တဖၣ် တဘျီဘျီဒီးမုာ် တဘျီဘျီတမုာ်ဘၣ်ကအိၣ်ဝဲလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤအဲၣ်ပှၤဒိၣ်မး, ကစၢ်ယွၤကဟုဘံၣ်ကယာ်ဘၢပှၤ လၢတၢ်ကိၢ်တၢ်ဂီၤအဆၢကတီၢ်ဒၣ်လဲာ် ကစၢ်ယွၤအဲၣ်ပှၤ, ကစၢ်ယွၤအံးထွဲကွၢ်ထွဲပှၤ ပလဲၤခီဖျိဘၣ်အီၤ လၢတသီဘၣ်တသီ, ပလဲၤခီဖျိပှဲၤဒီးကစၢ်ယွၤအဘျုးဖးတၢ်ဆိၣ်ဂ့ၤဆိၣ်ဝါ, ပအိၣ်ဘၣ်ဂ့ၤဂ့ၤ အီၣ်ဘၣ်ဂ့ၤဂ့ၤ, လဲၤက့ၤဘၣ်ဂ့ၤဂ့ၤ ဘၣ်ဘၣ်ဘျ့ဘျ့ဆှီဆှီ, လၢကစၢ်တၢ်အဲၣ်တၢ်သးကညီၤတၢ်ကတဲာ်ကတီၤအဃိဒီး ပၢ်ဧၢ, တၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တကးဘၣ်နကတဲာ်ကတီၤန့ၢ်ပှၤတၢ်လၢနီၢ်ခိ, တကးဘၣ်လၢသူၣ်လၢသး, ဒ်သိးပကအီၣ်ဘၣ်အီဘၣ်စ့ၢ်ကီး နကလုၢ်ကထါအဂီၢ်, ပကမၤန့ၢ်သါအတၢ်ဂံၢ်တၢ်ဘါလၢပကလဲၤတၢ်ဆူညါအဂီၢ်စ့ၢ်ကီး, နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤအသိး, ကိးနွံဒဲး လၢမ့ၢ်ဝဲဒၣ်မုၢ်လွံၢ်နံၤဟါခီဒ်အံၤအသိး ကိးဟါဒဲး ပစံးဘျုးနၤဒိၣ်နီၢ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးတဟါညါအံၤစ့ၢ်ကီးန့ၣ် ပကွဲမုာ်ကစၢ်သးဘိယွၤလီၤ. ကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ, လၢပတၢ်ဆၢနၢ်ဟူဘၣ်နကလုၢ်ကထါ, ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခီၣ်ထံးခၢၣ်သးကတၢၢ်ကလဲၤသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤစ့ၢ်ကီးလဲၤခီၣ်နၢၡၢၣ်လၢပကသူအီၤဆိးကါအီၤစဲးဖီဃာ်သ့ၣ်တဖၣ်ခဲလၢာ်ခဲဆ့, ပဒိးအးလီၤလၢနစုပူၤ, ပှၤလၢနၢ်ဟူတၢ်သ့ၣ်တဖၣ်ဒီး ပကနၢ်ဟူဘၣ်တၢ်ရှဲရှဲ, ကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးနတၢ်အိၣ်ဒီးပှၤလီၤ. မၤစၢၤပှၤ အိၣ်ဒီးပှၤဒီးပၢပှၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤန့ၣ်တက့ၢ်. ဒီးဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ, မၤလိယူၤပှၤလၢကစၢ်အကလုၢ်ကထါစ့ၢ်ကီး ဖှူအီၤလၢနသးမုၢ်စီဆှံ, ပျဲနသးမုၢ်စီဆှံ ဒုးစံးဒုးကတိၤအီၤတၢ်လၢကတဲဝဲသ့ၣ်တဖၣ်ခဲလၢာ်ခဲဆ့, ကမ့ၢ်တၢ်ဟဲခီဖျိသးလၢနၤကအိၣ်ဒီးအထံအစီကအိၣ်ဒီးအစိမီၤ, ဒီးနကလုၢ်ကထါန့ၣ်မ့ၢ်တၢ်လၢအဒိၣ်ဝဲယိာ်ဝဲကီဝဲခဲဝဲလီၤ. ပျဲနသးမုၢ်စီဆှံဒုးနၢ်ပၢၢ်ပှဲၤဒၣ် ယွၤပှၤဂီၢ်မုၢ်သ့ၣ်တဖၣ်လၢပကနၢ်ဟူတၢ်အံၤကိးဂၤဒဲး, ပကနၢ်ပၢၢ်ဘၣ်အီၤဂ့ၤဂ့ၤဘၣ်ဘၣ်န့ၣ် ပျဲနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပှၤန့ၣ်တက့ၢ်. ဒီးပဝဲနပှၤဂီၢ်မုၢ်သ့ၣ်တဖၣ် လၢပဟဲဘူၣ်ထီၣ်ဘါထီၣ်နၤ လၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ် ပၢ်စီဆှံယွၤဧၢ, ခွဲးသိၣ်ခွဲးပျီ မၤကဆှဲကဆှီက့ၤပသူၣ်ပသးသ့ၣ်တဖၣ် သူၣ်အၢသးခံး လၢအိၣ်လၢပပူၤသ့ၣ်တဖၣ်, တၢ်သူၣ်ဃၢသးဃၢလၢအိၣ်လၢပပူၤသ့ၣ်တဖၣ်, ပမ့ၢ်ဟဲဒီးပတၢ်ဝံတၢ်ယိးတဂၤတမံၤတဂၤတမံၤသနာ်က့ဒီး တုၤမ့ၢ်ပနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ် တၢ်သ့ၣ်တဖၣ်ခဲလၢာ်ခဲဆ့ကလီၤမၢ်ကွံာ်ဝဲ, ဒီးပသးအပူၤန့ၣ် ကပှဲၤက့ၤဒီးတၢ်သူၣ်ဖှံသးညီ, ပှဲၤက့ၤဒီးတၢ်သူၣ်ခုသးခုခီဖျိလၢပနၢ်ဟူဘၣ်နကလုၢ်ကထါအဃိကသ့န့ၣ် မၤစၢၤက့ၤပှၤ, ဒီးပတၢ်ဘူၣ်ထီၣ်ဘါထီၣ်နၤအံၤန့ၣ်ဒီး ပသးကစၢၢ်ဆၢ လၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ, ပသးဒ်ပနီၢ်ခိအိၣ်လၢတၢ်လုၢ်ဟံၣ်ပူၤဖဲဒီး ပသးကအိၣ်စ့ၢ်ကီးဖဲအံၤကသ့န့ၣ် မၤစၢၤပှၤ, ဒုးပူၤဖျဲးပှၤဒီးတၢ်သူၣ်ဒံဝံၤသးဒံဝီၤ တၢ်ဆိကမိၣ်ဆူအံၤဆူဘၣ်သ့ၣ်တဖၣ်, တၢ်မံဆူၣ်မံခ့တဖၣ်ခဲလၢာ်ခဲဆ့, ကစၢ်ယွၤကဒုးပူၤဒုးဖျဲးလၢ်ဘၣ်ပှၤ, ဒီးကစၢ်အသးမုၢ်စီဆှံကပၢပှဲၤကိးဂၤဒဲး လၢပတၢ်ဘူၣ်ထီၣ်ဘါထီၣ်တကတီၢ်ညါ ကမ့ၢ်ဒၣ်ဝဲလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, တၢ်သူၣ်စၢၢ်ဆၢသးစၢၢ်ဆၢနီၢ်နီၢ်ကသ့န့ၣ် မၤစၢၤပှၤ, ဒီးဟဲလီၤအိၣ်ဒီးပှၤန့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါ, တၢ်ရဲၣ်တၢ်ကျဲၤတကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ် ဒ်အညီနုၢ်အသိး ပသးဝံၣ်တ့ၢ်ဝဲဒၣ် လၢလံာ်ထါသးဝံၣ်အသီနီၣ်ဂံၢ် 1 လီၤ. ထါသးဝံၣ်အသီနီၣ်ဂံၢ် 1 လၢမ့ၢ်ဝဲဒၣ် ပထီၣ်သရိာ်ဘါယွၤအမုၢ်န့ၣ်လီၤ. အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. က့ၤယွၤပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တဟါညါန့ၣ် ပကဖးဒိကနၣ်သကိးဝဲဒၣ်လံာ်စီဆှံ ဒ်ပသရၣ်လၢအဝဲဒၣ် ဃုထၢပာ်ဝဲဒၣ်လံာ်စီဆှံတတီၤ ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 16 န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 16 န့ၣ်လီၤ. ဒီးယကဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. ဒီးယကဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စူးကလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်နီၢ်မးလၢကစၢ်ယွၤကလုၢ်ကထါ အဝဲမ့ၢ်တၢ်တခါလၢတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, မ့ၢ်ဒၣ်တၢ်လၢအကတိၤတၢ်, ဒီးပဝဲသ့ၣ်တဖၣ်ထီဘိတကးဒံးဘၣ် မ့ၢ်စ့ၢ်ကီးဒၣ် တၢ်မူအကလုၢ်ကထါ လၢပဝဲသ့ၣ်တဖၣ် ပကလဲၤသကိးတၢ်ဆူညါဒ်မ့ၢ်ဒၣ် road map လၢမ့ၢ်လံာ်နဲၣ်ကျဲ လၢပှၤကိးဂၤဒဲးအသးပှၢ်, ပှၤသးစၢ်, ပှၤလၢအယွဲၢ်ကိးကတီၢ်ဒဲးအဂီၢ်န့ၣ် ကစၢ်ယွၤကလုၢ်ကထါအံၤန့ၣ် ဘၣ်ဝဲဒၣ်ကိးဆၢကိးကတီၢ်ဒဲးန့ၣ်လီၤ. တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ယွၤကလုၢ်ကထါ လီၤဆီဒၣ်တၢ်လၢမူကၢၢ်ပသရၣ်မုၣ် ဖးဖျါထီၣ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 16, မ့ၢ်တဟါညါအံၤဒ်ပမၤကနၣ်ပတၢ်တကမၣ်လၢၤ, အပူၤကွံာ်တနွံပဖးလံာ်စီဆှံ လီၤဝဲဒီးသးဆံးကိးဆံးကိး မ့ၢ်တနွံညါဒ်တကမၣ်လၢၤဘၣ်, ဒီးတနံၤအံၤကစၢ်ယွၤစ့ၢ်ကီး တမ့ၢ်ကကတိၤကမၣ်တၢ်နီတထံၣ် လၢပဝဲဖိလံၤသ့ၣ်တဖၣ်အဂီၢ် ဒ်လံာ်စီဆှံတၢ်ကွဲးအသးအသိးန့ၣ်လီၤ. ကဲ, တဟါညါအံၤန့ၣ် ပအဲၣ်ဒိးဒုးသ့ၣ်နီၣ် ဒီးမၤလိသကိးကစၢ်ယွၤအကလုၢ်ကထါ, ပှၤလၢအလံာ်စီဆှံမ့ၢ်ပာ်ဒ်တဟါညါအံၤဒ် ကဘၣ်ဖးကစၢ်အကလုၢ်ကထါသ့ၣ်တဖၣ်မးလုၢ်ဝဲဒၣ်, တဟါညါအံၤကစၢ်အကလုၢ်ကထါသ့ၣ်တဖၣ်အံၤကချုးဝဲဒၣ်န့ၣ်လီၤ. အဲၣ်ဒိးမၤလိသကိးတၢ်ဂ့ၢ်တခါ လၢမၤအသး ဒီးတမၤဒံးအသးဘၣ်, လၢအခိၣ်တီ, ပမ့ၢ်ဟ့ၣ်ခိၣ်တီန့ၣ်မ့ၢ်ဒၣ် ကစၢ်ယွၤအမုၢ်နံၤ ဒီးအဆၢကတီၢ်, ကစၢ်ယွၤအမုၢ်နံၤ ဒီးအဆၢကတီၢ်လီၤ. ပကစၢ်ခရံာ်သးဘိ ဖဲအဝဲဒၣ်တူၢ်တၢ် ဒီးဒုးနဲၣ်အသး လၢတၢ်ဒိကနၣ်ကစၢ်ယွၤအကလုၢ်ကထါလၢလၢပှဲၤပှဲၤလၢ တၢ်အုၣ်က့ၤခီၣ်က့ၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤ သၢသီဂဲၤဆၢထၢၣ်သမူထီၣ်က့ၤန့ၣ် တၢ်မၤအသး လၢအဝဲဒၣ် ဒုးနဲၣ်ဝဲဒၣ်အပျဲၢ်အဘီၣ် ဒီးပာ်ဖျါထီၣ်က့ၤအသး လၢအက့ၤအိၣ်လၢပၢ်စုထွဲ, အအံၤမ့ၢ်တၢ်တခါလၢလံာ်စီဆှံကွဲးဒၣ်လီၤတံၢ်လီၤဆဲးန့ၣ်လီၤ. ဒီးအဝဲဒၣ်တချုး လၢဘၣ်တၢ်ယိးထီၣ်အီၤဆူသ့ၣ်ဖျၢၣ်ထူၣ်စုညါအလိၤ, အဝဲမၤလိာ်တ့ၢ်တၢ်ကတိၤတထံၣ်အံၤန့ၣ်လီၤ. ပမ့ၢ်ကွၢ်ဒၣ်တဲလဲၣ်, ဒီးယဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤ. ဒ်သိးအကအိၣ်ဒီးသုလီၤထူလီၤယိာ်လီၤ. ဒ်သိးအကအိၣ်ဒီးသုလီၤထူလီၤယိာ် လၢအမ့ၢ်ဒၣ် သးစီဆှံန့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, တဟါညါအံၤပကစၢ်ခရံာ် ဒုးနဲၣ်အသးဒီးအပျဲၢ်အဘီၣ်အသီ 40, ပှၤထံၣ်အီၤအဂၤ 500 ဘျဲၣ်ညါ, အန့ၣ်ဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 1 အဆၢဖိ 9 တုၤ 11, ပကကွၢ်ဖဲန့ၣ်တတီၤ, 1 ကရံၣ်သူး 15 အဆၢဖိ 6, ပကဖးဝဲဒၣ်လံာ်စီဆှံခံတီၤ, ဒ်မ့ၢ်ဒၣ်မုၢ်လွံၢ်နံၤဟါ တၢ်မၤလိကစၢ်ယွၤအကလုၢ်ကထါန့ၣ်လီၤ. ထီဘိယတဲလီၤ, တၢ်လၢလံာ်စီဆှံန့ၣ် ဃၢဒၣ် 1 ကံလိၤလီၤ, အိၣ်ဒၣ် 65 ကျပ်သား, 68 ကျပ်သား လောက်လီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပမ့ၢ်ဟဲစိာ်လံာ်စီဆှံ ပဃုအီၤလၢလံာ်စီဆှံလၢအဆံးကတၢၢ်, အဘျီပဟဲတုၤလၢတၢ်ဘါကၠိလီၤ ပတဲလံာ်စီဆှံကကွၢ်တဖျါဘၣ်. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် ပကဖးသကိးအီၤ ဒ်ပကမၤန့ၢ်ကစၢ်အကလုၢ်ကထါအသိးန့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 9 တုၤလၢ 11 န့ၣ် ပမ့ၢ်ထံၣ်ပဖးသကိး, ဒီးစံးတၢ်န့ၣ်တဖၣ်ဝံၤဒီး, အဝဲသ့ၣ်ကွၢ်အီၤဖၢမုၢ်ဒီး, တၢ်ဟံးထီၣ်န့ၢ်အီၤ, ဒီးတၢ်အၢၣ်ဒိးန့ၢ်အီၤလၢအဝဲသ့ၣ်အမဲာ်ညါလီၤ. ဒီးအဝဲသ့ၣ်ကွၢ်ထံကွၢ်ဆးမူခိၣ်, ဆူမူခိၣ်, ဖဲအက့ၤထီၣ်အဖၢမုၢ်ဒီး, ကွၢ်ကွၢ်, ပှၤခံဂၤကူသိးတၢ်ဝါ အိၣ်ထီၣ်လၢအဝဲသ့ၣ်အဃၢၤ, ဒီးစံးဝဲဒၣ်, ပှၤကၤလံၤလါဖိသ့ၣ်ဧၢ, သုအိၣ်ဆၢထၢၣ်ကွၢ်ဃီၤဆူမူခိၣ် မ့ၢ်အဘၣ်မနုၤလဲၣ်. ယ့ၣ်ၡူးကစၢ်ဒၣ်ဝဲလၢတၢ်စိာ်ထီၣ်ကွံာ်အီၤလၢသုအိၣ်ဆူမူခိၣ်န့ၣ် ကဟဲလီၤက့ၤ ဒ်သုထံၣ်အက့ၤထီၣ်ဆူမူခိၣ်အသိးန့ၣ်လီၤ. အတၢ်ဒုးနဲၣ်အသးလၢအဘျီ 40 နောက်ဆုံးတဘျီန့ၣ် အဝဲဒၣ် တၢ်စိာ်ထီၣ်အီၤလၢမူခိၣ် အပျဲၢ်အဘီၣ်သ့ၣ်တဖၣ်ကွၢ်ထီၣ်မူခိၣ်လၢကစၢ်တၢ်စိာ်ထီၣ်အခါန့ၣ် ကလူးခံဂၤတဲဒၣ် ဒ်သုထံၣ်အသိးန့ၣ် အဝဲဒၣ် ကဟဲက့ၤလီၤဝဲဒၣ်န့ၣ်လီၤ. အဃိယတဲဒ်ဒီးယသ့ၣ်နီၣ်တၢ်အိၣ်ဖှိၣ်သးပှၢ်တဂၤ သုကွၢ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ် ဟ့ၣ် တၢ်အိၣ်ဖှိၣ်ဖိသ့ၣ်ဧၢ, ကစၢ်ခရံာ်တချုးက့ၤထီၣ်ဆူမူခိၣ်အခါန့ၣ် မၤလီၤတံၢ်တၢ်မနုၤလဲၣ်. ဖဲဘျီန့ၣ်ပှၤဘှံး, တၢ်ပှၤဘှံးန့ၣ် တၢ်မၤပှၤတဲတဘၣ်နီတဂၤန့ၣ် ကွၢ်လၢန့ၣ်တဒါဒီးပှၤဘှံး, ကွၢ်လံတဒါဒီးပှၤဘှံးလီၤန့ၣ် တၢ်အိၣ်ဖှိၣ်သးပှၢ်တဂၤကဆဲးဒၣ်မး တဲသရၣ်ဧၢ, ကမ့ၢ်ဒ်လီၤ. ကစၢ်ယ့ၣ်ၡူးခရံာ်တချုးက့ၤထီၣ်ဆူမူခိၣ်အခါန့ၣ် တၢ်တၢ်ပျၢ်ပှၤန့ၣ်လီၤ. အလီၤ, အတဲနလဲၤမၤန့ၢ်လံာ်စီဆှံ တမ့ၢ်ဘၣ် တၢ်သးဟဲဘါယွၤအခါန့ၣ် သးလံၤပှၤတၢ်တၢ် အဖံတၢ်တၢ်နီၤ. အဃိသတးန့ၣ် ကစၢ်ခရံာ်န့ၣ် ကမၤဒၣ်ပှၤတၢ်တၢ်လီၤ. ကစၢ်ခရံာ်မ့ၢ်မၤပှၤတၢ်တၢ်န့ၣ် တၢ်အိၣ်မူဟါမၢ်ဖးအံၤက့လံ. အဃိတနံၤအံၤတဲဒၣ် ယကပာ်န့ၢ်သုတၢ်မနုၤလဲၣ်, သးစီဆှံကစၢ်လၢကမၤစၢၤသုတဘိယူၢ်ဃီန့ၣ်လီၤ. အဃိန့ၣ် ပကကွၢ်ကဒီး ဖဲ 1 ကရံၣ်သူး 15 အဆၢဖိ 6, 1 ကရံၣ်သူး 15 အဆၢဖိ 6 ဖဲန့ၣ်န့ၣ် အဝဲဒၣ်အဒုးနဲၣ်သး လၢအပျဲၢ်အဘီၣ်သ့ၣ်တဖၣ် ပှဲၤထီၣ်ဝဲဒၣ်ပှၤ 500 န့ၣ် ပကထံၣ်ဘၣ်ဒၣ်ဖဲန့ၣ် တဲဒၣ်ဒ်လဲၣ်. 1 ကရံၣ်သူး 15 အဆၢဖိ 6 န့ၣ် တဲဝဲဒၣ်ဒ်အံၤ, လၢခံက့ၤဒီး ဒီပုၢ်ဝဲၢ် 500 အဘျဲၣ်ထံၣ်ဘၣ်အီၤတစုဃီလီၤ. အဝဲသ့ၣ်တဖၣ် မံသပ့ၤလံတနီၤလံ, ဘၣ်ဆၣ်ဒီး အိၣ်ဒံးဝဲတုၤခဲကနံၣ်အံၤ အါတက့ၢ်လီၤ. ပှၤတနီၤနီၤဒၣ်လဲာ် အိၣ်ဒံးဝဲဒၣ်လီၤ လၢအထံၣ်ဝဲဒၣ် ကစၢ်ခရံာ်အတၢ်က့ၤထီၣ်ဆူမူခိၣ်အံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ခရံာ်တဲတ့ၢ်ပှၤ တၢ်ဂ့ၢ်လီၤတံၢ်လီၤဆဲးလီၤ တဲဒၣ်မနုၤလဲၣ်, ယကမၢလီၤ ယကဃ့န့ၢ်သုလၢပၢ် လၢပှၤမၤစၢၤတၢ် သးစီဆှံကစၢ်တဂၤ လၢကဆှၢသု ကဒုးနၢ်ပၢၢ်သု ကလဲၤတၢ်ဒီးသုန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်မၤလီၤတံၢ်က့ၤဝဲဒၣ်အတၢ်ကတိၤတထံၣ်န့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 7 ဖဲန့ၣ်န့ၣ် အဝဲဒၣ်တဲစ့ၢ်ကီးဒၣ် highlight က့ၤဝဲဒၣ်အတၢ်ကတိၤဖိလၢအတဲဝဲဒၣ်န့ၣ်လီၤ. တဲဝဲဒၣ်ဒ်အံၤ, ယလဲၤတၢ်န့ၣ်မ့ၢ်အဂ့ၤဒၣ်တၢ်လၢသုဂီၢ်လီၤ. အဂ့ၢ်ဒ်အံၤ, ယမ့ၢ်တလဲၤဘၣ်ဒီး ပှၤမၤစၢၤတၢ်တဂၤ တဟဲဘၣ်ဆူသုအိၣ်ဘၣ်. မ့မ့ၢ်ယမ့ၢ်လဲၤဒီး ယကမၢအဟဲလီၤဆူသုအိၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပှၤကိးဒၣ်လၢ ကျေးဇူးတော်ကာလ လၢလံာ်စီဆှံလီၢ်လံၤပူၤဝံၤလံ. ဒ်န့ၣ်အသိး လံာ်စီဆှံသီလၢတၢ်မၢဖိအစိၤန့ၣ်ဝံၤလံ. ဝဲပစိၤခံန့ၣ် ပှၤကိးဒၣ်လၢသးစီဆှံမၤတၢ်အဆၢကတီၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါဝဲဒၣ်တၢ်ဂ့ၢ်တခါအံၤလီၤတံၢ်လီၤဆဲး လၢသးစီဆှံမၤတၢ်လၢကျဲဒ်လဲၣ်, ဒီးသးစီဆှံမၤတၢ်လၢပဝဲသ့ၣ်တဖၣ်ပဂီၢ်ဒ်လဲၣ်န့ၣ် တနံၤညါအံၤ ပအဲၣ်ဒိး လၢအပျဲၢ်အဘီၣ်သ့ၣ်တဖၣ် မ့ၢ်သးဆူၣ်ထီၣ်တခါခါလံန့ၣ် မ့ၢ်တၢ်တခါအံၤသးစီဆှံမၤတၢ်ဝဲ, မ့မ့ၢ်တၢ်တခါအံၤန့ၣ် မ့ၢ်ဟဲလၢကျဲန့ၣ် ပဝဲသ့ၣ်တဖၣ်ဘၣ်မၤလီၤတံၢ်က့ၤအီၤ လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်လီၤ. မုၢ်ကယသုကွၢ်ယပုၢ်တဂၤ ကမ့ၢ်စ့ၢ်နၤလံာ်ဒီဖျဲၣ်အတဲသရၣ် မးတဲဆိယၤခံနွံ, မ့ၢ်မ့ၢ်ပဘၣ်တဲဆိလီၤပသး ဘၣ်ဆၣ် တနံၤညါအံၤပဝဲသ့ၣ်တဖၣ် ကစၢ်ခရံာ်မ့ၢ်ဟဲက့ၤဘၣ်ဖုး သတူၢ်ကလာ်အခဲအံၤန့ၣ် ပကဘၣ် stand by လီၤ. ခံနွံမး ယဟဲက့ၤနီၤ ဒ်န့ၣ်ဒ်ဆိကမိၣ် တန့ၢ်ဘၣ်. အဃိန့ၣ် stand by ဘၣ် stand by ပသးထီဘိန့ၣ်လီၤ. အဃိန့ၣ် ဖဲန့ၣ် ပဝဲသ့ၣ်တဖၣ် ပကစၢ်ခရံာ်န့ၣ် အခ့အိၣ်လၢဖဲလဲၣ် မ့ၢ်တၢ်တခါလၢပဘၣ်သ့ၣ်ညါစ့ၢ်ကီး. အဝဲက့ၤထီၣ်လၢမူခိၣ်ဒ်ပသ့ၣ်ညါလံ. ဒီးအဝဲတဲ ယကပာ်န့ၢ်သုသးစီဆှံစ့ၢ်ကီး အအံၤပသ့ၣ်ညါလံ. ဘၣ်ဆၣ်အခဲအံၤန့ၣ်အိၣ်လၢဖဲလဲၣ်န့ၣ် ပကကွၢ် ရိမ့ၤ 8:35, ရိမ့ၤ 8:35 အအံၤပသ့ၣ်ညါ ပနၢ်ဟူတၢ်တဘျီဘျီလီၤ. မ်လၢလံာ်စီဆှံအိၣ်ဖဲလဲၣ် ပတသ့ၣ်ညါဘၣ်. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 34 ဖဲန့ၣ်န့ၣ် ပမ့ၢ်ထံၣ်ဝဲဒၣ် ကစၢ်ခရံာ် အဝဲဒၣ်အတၢ်မ့ၢ်တၢ်ဖဲန့ၣ် ဖျါဝဲဒၣ်ဖဲစ့ၢ်ကီးန့ၣ်လီၤ. ပှၤလၢအဒိးသံအသးလၢပဂီၢ်န့ၣ်မ့ၢ်ခရံာ်လီၤ. လၢန့ၣ်အခိၣ်တလိၣ် ဂဲၤဆၢထၢၣ်က့ၤဝဲ, ဒီးဆ့ၣ်နီၤဝဲလၢယွၤအစုထွဲ, ဒီးဃ့တၢ်လၢပဂီၢ်လီၤ. အဃိကစၢ်ခရံာ်အိၣ်အလီၢ်ဒ်ပသ့ၣ်ညါလံ. အရေးကြီးလၢပအိၣ်လီၢ်ကစၢ်ခရံာ်ကဘၣ်သ့ၣ်ညါစ့ၢ်ကီး. တဘျီဘျီဟဲဃုနၤလၢအံၤဒံၣ်တၢ်သၣ်လီၢ် နဲနအိၣ်လၢအံၤဒံၣ်တၢ်သၣ်လီၢ် အချၢဒ် ပြဿနာအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤအံၤပကစၢ်ခရံာ် အဝဲဒၣ်အိၣ်လၢပၢ်စုထွဲ, ဒီးဃ့န့ၢ်တၢ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. တနံၤအံၤပကပာ်သူၣ်ပာ်သး, သးစီဆှံမၤမနုၤလၢပထံၣ်ဘၣ်အီၤလၢလံာ်စီဆှံအပူၤလဲၣ်. တၢ်ဂ့ၢ်ဒ်အိၣ်ဝဲဒၣ်အါမံၤလီၤန့ၣ်, လၢတၢ်မၢဖိအစိၤ ပထံၣ်ဘၣ်လီၤ. ဘၣ်ဆၣ်တနံၤအံၤတၢ်လၢပကဒုးသ့ၣ်နီၣ်ထီၣ်က့ၤအီၤ မ့ၢ်တၢ်လၢပမၤအီၤန့ၢ်, ဒီးလၢပဝဲဒၣ်အဂီၢ်တၢ်လၢအမၤအသးသ့ၣ်တဖၣ်အံၤန့ၣ်, ပကထံၣ်ဘၣ်လၢလံာ်စီဆှံပူၤပာ်ဖျါဝဲဒၣ်န့ၣ်လီၤ. ပကကွၢ်အဆိကတၢၢ်တတီၤန့ၣ်, သးစီဆှံမၤမနုၤလၢပထံၣ်ဘၣ်အီၤလၢလံာ်စီဆှံပူၤလဲၣ်န့ၣ် တနံၤအံၤပကကွၢ်အဆိကတၢၢ်တတီၤ, လံာ်ယိၤဟၣ်အဆၢဒိၣ် 15, အဆၢဖိ 26 တုၤလၢ 27 န့ၣ်လီၤ. ပမ့ၢ်ထံၣ် ပကဖးသကိး, ဒ်ပဝဲသ့ၣ်တဖၣ်စ့ၢ်ကီး ပကသ့ၣ်ညါမ့ၢ်သးစီဆှံအံၤမၤတၢ်လၢယပူၤ ဒ်လံာ်စီဆှံကွဲးသးအသိးကစီဒီဧါန့ၣ်, မ့ၢ်တဟါညါအံၤတၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်အံၤ, ယိၤဟၣ် 15, ဆၢဖိ 26, 27 တဲဒၣ်ဒ်လဲၣ်, ဘၣ်ဆၣ်ဒီး တုၤပှၤမၤစၢၤတၢ်လၢယကမၢလီၤအီၤလၢယပၢ်အအိၣ်, သးလၢအဘၣ်ဃးဒီးတၢ်မ့ၢ်တၢ်တီ လၢအဟဲထီၣ်လၢပၢ်အအိၣ်န့ၣ် ဟဲဝဲဒီး, အဝဲဒၣ်ကအုၣ်အသးလၢယဂ့ၢ်ယကျိၤလီၤ. ဒီးသုဝဲသ့ၣ်အံၤ, သုကအုၣ်သုသးစ့ၢ်ကီးလီၤ. အဂ့ၢ်ဒ်အံၤ, သုအိၣ်ဒီးယၤလၢအခီၣ်ထံးလံၤလံၤလီၤ. အဃိန့ၣ်တနံၤညါအံၤန့ၣ် တၢ်လၢအမၤအသးဖဲန့ၣ် တဲဝဲဒၣ်ဒ်လဲၣ်, သးလၢအဘၣ်ဃးဒီးတၢ်မ့ၢ်တၢ်တီလၢအဟဲထီၣ်လၢပၢ်အအိၣ်န့ၣ် ဟဲဝဲဒီး အဝဲဒၣ်ကအုၣ်အသးလၢယဂ့ၢ်လီၤ. အဃိန့ၣ် တနံၤအံၤတၢ်လၢသးစီဆှံန့ၣ် မ့ၢ်တၢ်တခါလၢအပာ်ဖျါပှၤပကစၢ်အဂ့ၢ်န့ၣ်လီၤ. တဘျီပှၤကူၣ်ဘၣ်ကူၣ်သ့တဂၤန့ၣ် အဝဲဒၣ်ဟဲဝဲဒၣ်, အဝဲဒၣ်လဲၤကနၣ်ဝဲဒၣ်သရၣ်တဂၤတၢ်စံၣ်တဲၤတဲလီၤလၢ သးစီဆှံမၤတၢ်လၢပဝဲ ပှၤကညီအပူၤန့ၣ် ယတူၢ်လိာ်အီၤတသ့ဘၣ်. အဂ့ၢ်ဒ်လဲၣ်, ယဲအံၤမးတနာ်ကစၢ်ယွၤန့ၣ်, အဃိသးစီဆှံဒ်ယတူၢ်လိာ်တသ့ဘၣ်. ဖဲန့ၣ်သရၣ်တဂၤကဘၣ်က့ၤစံးဆၢအီၤမ့ၢ်တၢ်ကီလီၤ. ဘၣ်ဆၣ်သရၣ်တဂၤတဲအီၤဒ်အံၤ, ကဲမ့ၢ်စ့ၢ် ယကဟဲကိးန့ၢ်နၤ, ပှၤလၢအမဲာ်ဟံးတခံး, အိၣ်တၢ်အီၣ်တၢ်မတၤမးတဲအီၤတန့ၢ်, မတၤမးသိၣ်အီၤတန့ၢ်, ဘၣ်ဆၣ်ပှၤသ့ၣ်တဖၣ်အံၤဖဲ ပဘါထုကဖၣ်က့ၤလၢအဂီၢ်, ဒီးအဝဲသ့ၣ်တဖၣ်သးစီဆှံမၤက့ၤတၢ်လၢအပူၤန့ၣ် တၢ်အိၣ်တၢ်အီၣ်လၢမတၤမးတဲတန့ၢ် ခ့တအိၣ်ဝဲနီတစဲးတထီၣ်ဘူးလၢၤဝဲဘူး. ယကဟဲကိးပၠးနၤပှၤဂၤ 100 လၢယတၢ်အိၣ်ဖှိၣ်ဖိကျါ, ယကဟဲပၠးနၤခဲမုၢ်ဆ့ၣ်, နဲစ့ၢ်ကီး ဟဲကိးပၠးယၤ, ပှၤလၢအကစၢ်ယွၤတအိၣ်ဘၣ်အဃိ ဆီတလဲသးအဂၤတဂၤလီၤ. ဟဲကိးပၠးတဂၤ လၢခဲမုၢ်ဆ့ၣ်, ယကဒုးနဲၣ်နၤ တၢ်အမ့ၢ်အတီလၢသးစီဆှံမၤတၢ်န့ၣ်လီၤ. အဃိတနံၤညါအံၤန့ၣ် သးစီဆှံန့ၣ် မၤဒၣ်တၢ်လၢပှၤကိးဂၤဒဲးအပူၤလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ပတပာ်သူၣ်ပာ်သးဘၣ်. ဘၣ်ဆၣ်ပှၤလၢသးစီဆှံမၤတၢ်လၢအပူၤသ့ၣ်တဖၣ်အံၤန့ၣ် တၢ်လီၤဆီတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်. အဝဲသ့ၣ်မ့ၢ်ပှၤလၢခရံာ်မူဝဲ, ဒီးမၤတၢ်လၢအဝဲသ့ၣ်တဖၣ်အပူၤန့ၣ်, အဝဲသ့ၣ်တတဲဘၣ်ဝဲဒၣ်, အဝဲသ့ၣ်တအုၣ်ဘၣ်အသး လၢတၢ်ဂ့ၢ်အံၤန့ၣ်, အဝဲသ့ၣ်အုၣ်ဝဲတသ့ဘၣ်အဃိဒၣ်န့ၣ် တဲဝဲဒၣ်ဒ်လဲၣ်, သုကမ့ၢ်ပှၤအုၣ်အသးလၢမတၤအဂ့ၢ်လဲၣ်. တမ့ၢ်ပှၤဂ့ၤဘၣ်နီၤ, တခါဒ်ပကမၤလီၤတံၢ်အီၤတစဲး, မ့မ့ၢ်ပှၤအဂ့ၤန့ၣ်, ပတဲအီၤသ့တလိၣ်နထီၣ်သ့ၣ်ဒါဘၣ်, ပာ်ဖှိၣ်သးခံဂၤတဲဂၤတဲ, ပိာ်မုၣ်ဒီးတဲ, တဲအီၤပှၤဂ့ၤ, တၢ်လၢပတဲအီၤပှၤအဂ့ၤန့ၣ်, နမၤတလိၣ်နထီၣ်သ့ၣ်ဒါဘၣ်. ဘၣ်ဆၣ် တနံၤညါအံၤကစၢ်ခရံာ်ဒုးဟ့ၣ်ပှၤတရားဝင်တခါတဲဒၣ်တၢ်မနုၤလဲၣ်, လဲၤ, ဒီးသုဘၣ်အုၣ်သုသးလၢယဂ့ၢ်န့ၣ်လီၤ. အဃိန့ၣ်တနံၤညါအံၤပမ့ၢ်ကွၢ် ကစၢ်ခရံာ်မူဝဲလီၤ. ကစၢ်ခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. တၢ်သးဝံၣ်လၢယသးဝံၣ်ဘၣ်ကွၢ်အဘိလၢအကယၤတဖၣ်အကယၤလီၤ. တထးထီၣ်သးနီတဘိဘူး လီၤကမၢကမၣ်ဒီး, ကစၢ်ခရံာ်မူဝဲလီၤ. ကစၢ်ခရံာ်မ့ၢ်တၢ်ဒိၣ်ကစၢ်လီၤ. တၢ်မၤစၢၤကစၢ်လီၤ. အခေါင်းစဉ်တောင်တထးဘူး. ကစၢ်ယွၤမၤတၢ်လၢပှၤကွဲးတၢ်သးဝံၣ်သ့ၣ်တဖၣ် နကွၢ်တၢ်သးဝံၣ်အပိာ် အသီန့ၣ် ပကွဲးဘၣ်အပိာ် 400 ဘျဲၣ် လၢ 500 လၢလံာ်သးဝံၣ်ကစၢ်ယွၤအပူၤန့ၣ် သးကွၢ်စၢ် အခိၣ်တီတဒ်သိးသိး အဆိတဒ်သိးသိး အအံၤမ့ၢ်တၢ်ပာ်ဖျါလၢတၢ်သးဝံၣ် ဒ်န့ၣ်အသိး နကွၢ်ကဒီးလၢတၢ်အုၣ်သးသ့ၣ်တဖၣ် ကစၢ်ယွၤမၤတၢ် လီၤလိၢ်လီၤလး လၢဖိမုၣ်ဖိခွါသ့ၣ်တဖၣ်အံၤအဂီၢ်န့ၣ်လီၤ. အဃိန့ၣ် တနံၤအံၤ mission သ့ၣ်တဖၣ်ဟးထီၣ် campaign သ့ၣ်တဖၣ်ဟးထီၣ်ဝဲဒၣ် အအံၤပထံၣ်ဘၣ်ဝဲဒၣ် မ့ၢ်တၢ်တခါလၢကစၢ်ယွၤမူဝဲ ဒီးပှၤလၢခရံာ်မူဝဲဒၣ်လၢအပူၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် အိၣ်လၢအလီၢ်တသ့ဘၣ်. မ့မ့ၢ်တခီ တၢ်လၢအအိၣ်လၢအပူၤန့ၣ် တဲလီၤရၤလီၤဝဲ စံၣ်တဲၤတဲလီၤဝဲဒၣ်အဃိန့ၣ်လီၤ. သရၣ်ယူဒၤသၣ်မ့ၢ်အိၣ်ဒၣ်တၢ်လၢအမဲရကၤသ့, ဘၣ်ဆၣ်သးစီဆှံတခါအံၤမၤတၢ်လၢအပူၤ, ဒီးယွၤတၢ်ဆှၢလီၤအဃိန့ၣ် အဝဲဒၣ်ဟဲတုၤလၢပထံပကီၢ်တမ့ၢ်, အအံၤမ့ၢ်ဒၣ် ယွၤအသးစီဆှံမၤတၢ်လၢပှၤအပူၤန့ၣ်လီၤ. အဃိန့ၣ် ပကဖးလံာ်စီဆှံတတီၤ မးသဲ 10, 18 တုၤ 20, မၤတၢ်လၢပဝဲသ့ၣ်တဖၣ်အပူၤ လၢမုၢ်မဆါတနံၤ ပထံၣ်ဘၣ်လၢတၢ်အုၣ်သးသ့ၣ်တဖၣ်အပူၤဒ်လဲၣ်. ပကကွၢ်မးသဲ 10 အဆၢဖိ 18 တုၤလၢ 20, ဒ်ပကထံၣ်ဘၣ်စ့ၢ်ကီး လံာ်စီဆှံတၢ်အုၣ်သးသ့ၣ်တဖၣ် လၢပဝဲသ့ၣ်တဖၣ် ပမ့ၢ်ဖးဒီးပကထံၣ်လီၤ. တဲဒၣ်ဒ်လဲၣ်, ဒီးပှၤကမိၣ်သုဆူပဒိၣ်ပပှၢ်, ဒီးစီၤလုၢ်စီၤပၤအမဲာ်ညါ, လၢယဃိ, လၢတၢ်အုၣ်အသး, လၢအဝဲသ့ၣ်, ဒီးလၢပှၤကလုာ်တဖၣ်အမဲာ်ညါလီၤ. ဘၣ်ဆၣ်ဒီးတုၤအဟ့ၣ်လီၤကွံာ်သုဒီး, မ့ၢ်သုကတိၤတၢ်ဒ်လဲၣ်မ့ၢ်ဂ့ၤ, မနုၤမနုၤလဲၣ်မ့ၢ်ဂ့ၤ, သုတဘၣ်ယိၣ်တဂ့ၤ. အဂ့ၢ်ဒ်အံၤ, တၢ်ကဟ့ၣ်လီၤသုလၢတၢ်လၢသုကကတိၤတၢ် တစုဃီဖဲန့ၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်သုကတိၤတၢ်သုဝဲဘၣ်, မ့ၢ်သုပၢ်အသးကတိၤတၢ်ဒီးသုပူၤလီၤ. တနံၤညါအံၤ တၢ်သ့ၣ်တဖၣ်အံၤမၤသးအဃိန့ၣ် ပမ့ၢ်ကနၣ်ဘၣ် ပတံၤသရၣ်ဒိၣ်စၣ်ရွှ့ၣ် အုၣ်သးယဲ ယကနၣ်ကဲထီၣ်တၢ်ဂံၢ်တၢ်ဘါဒိၣ်မးလီၤ. ဘိးဘၣ်ဒီးအဝဲတသ့ၣ်ညါတၢ်နီတမံၤ, ဘၣ်ဆၣ် ဘိးဘၣ်လၢ area ဖဲန့ၣ်ဒီးပှၤက့ၤဖီၣ်လီၤ. ဘၣ်ကီဘၣ်ခဲတီၢ်ဘၣ်မ့ၢ် တဘျုးနၤ တၢ်အံၤနဆိကမိၣ်ကစၢ်ယွၤဧၢ, မ့ၢ်တၢ်မနုၤလဲၣ်, ပတမၤတၢ်နီတမံၤဝဲန့ၣ် အက့ပဘၣ်ဟဲတူၢ်တၢ်, ဘၣ်ဆၣ်ကစၢ်ယွၤ ဘၣ်ဝဲဒၣ်အသး လၢမ့ၢ်ဆှၢဝဲဒၣ်ပှၤပတီၢ်မုၢ်အဆၢတသ့ဘၣ်. အဃိန့ၣ်တၢ်မနုၤလဲၣ်, သရၣ်ဒိၣ် တသ့ၣ်ညါတၢ်နီတမံၤ တၢ်လၢသရၣ်ဒိၣ်န့ၣ် ပဝဲပပာ်ကဲအီၤဒိၣ်မး, မ့ၢ်ဝဲဒၣ်ပမ့ၢ်တဲဒၣ်မ့ၢ်ပှၤလၢယွၤဒိးဖှူသးလီၤ. ဘၣ်ဆၣ်ဘၣ်မနုၤဃိပှၤသုးဖိယွၤဘၣ်ယီၢ်ဘၣ်တီၢ်ဘၣ် ဘၣ်ကိးဝံၤသးထံလဲၣ်, လၢခံပမ့ၢ်တဲလၢအဖုၣ်န့ၣ် လဲၤတုၤလၢဝ့ၢ်တကူၣ်အထီန့ၣ်လီၤ. ဒ်အဝဲအုၣ်သးအသိး ပမၤန့ၢ်တၢ်မၤလိလီၤ. တၢ်လၢဝ့ၢ်တကူၣ်အထီန့ၣ် ဖဲန့ၣ်အထံးန့ၣ် သရိာ်စိမိၤတအိၣ်ဘၣ်န့ၣ်လီၤ. ဒီးဖဲအဝဲသ့ၣ်လဲၤလီၤအနံၣ်လီၤ, ပှၤတဂၤလၢပဒိၣ်ပပှၢ်မၤတၢ်တဂၤ ကအိၣ်ဘှံးအဃိသတးန့ၣ် ပှၤတဲအီၤ, ပှၤက့ၤခးက့ၤအီၤလၢဘၣ်ဃးဒီးတၢ်ကွၢ်ထွဲဃိာ်, ဖဲန့ၣ်ပှၤတဲ နဲကွၢ်ဝဲဒၣ် နဲနၤဘၣ်လၢဟီၣ်ခိၣ်ဒီတဘ့ၣ်အဃိာ်သ့ၣ်တဖၣ်လီၤ. နဲကွၢ်ဝဲဒၣ်ဝ့ၢ်တကူၣ်အဃိာ်အံၤန့ၣ် နထံၣ်ဒ်သိးကဘါအင်္ဂါယအကညံၢ်အဂီၢ်န့ၣ် တၢ်မနုၤလိၣ်လဲၣ်. လၢခံတနံၤလံာ်ဟဲက့ၤဝဲဒၣ် သရိာ်လၢပှၤခရံာ်ဖိအဂီၢ်တအိၣ်ဘၣ်နီၤ, စးထီၣ်ဖဲန့ၣ်လီၤ. စးထီၣ်ဖဲန့ၣ်လီၤ. ပထံၣ်ဘၣ်ဒၣ်လၢ သရၣ်ဒိၣ် အဝဲလဲၤတုၤဝဲဒၣ်ဖဲန့ၣ်န့ၣ် အဝဲသ့ၣ်တဖၣ်ဃ့ဝဲယံာ်လံလၢကဘါဘၣ်ယွၤ, လၢတၢ်ဃံးတၢ်စ့ၤတၢ်ကီတၢ်ခဲလၢဃိာ်ပူၤ နကွၢ်ဒီးပှၤမဲာ်တဘူၣ်ဆၢကတီၢ်ကစၢ်ယွၤမၤတၢ်, လၢခံကတၢၢ် သရိာ်စိမိၤကဲထီၣ်ဝဲဒၣ်လၢအဝဲသ့ၣ်အစိၤတကးဒံးဘၣ်, လၢအဝဲသ့ၣ်တဖၣ်အိၣ်ဝဲဒၣ်အစိၤ, ဖဲန့ၣ်တၢ်အိၣ်ဖှိၣ်ကဲထီၣ်, ဒီးအဝဲဒၣ်ထူၣ်ဖျဲးအဆၢကတီၢ်န့ၣ် တၢ်အိၣ်ဖှိၣ်သူၣ်လီၤသးလၢဃိာ်ပူၤလံန့ၣ်လီၤ. ယဆိကမိၣ် တနံၤညါအံၤ ဘၣ်သ့ၣ်သ့ၣ် အဝဲတဆိကမိၣ်ဘၣ်လၢကစံၣ်တဲၤတဲလီၤဘၣ်တၢ်လၢဃိာ်ပူၤနီတဘျီဘၣ်. ဘၣ်သ့ၣ်သ့ၣ်တဆိကမိၣ်ဝဲကလဲၤတဲဘၣ်တၢ်သးခုကစီၣ်လၢဃိာ်ပူၤလၢဃိာ်ခိၣ်ဃိာ်နၢ်နီတဘျီဘၣ်. ဘၣ်ဆၣ်ကစၢ်ယွၤမၤတၢ် လၢတနံၤညါအံၤတဲဝဲဒၣ်အသိးလီၤ. ကဘၣ်တၢ်ဆှၢဃီၤသုဆူပဒိၣ်ပပှၢ်သ့ၣ်တဖၣ်အအိၣ်လၢယဃိ, အအံၤမ့ၢ်ဝဲဒၣ်ကစၢ်ယွၤတၢ်ရဲၣ်တၢ်ကျဲၤ ပနၢ်တပၢၢ်ဘၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါ လၢပဝဲသ့ၣ်တဖၣ်ပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ယသ့ၣ်နီၣ်ဒံးတဘျီဒံး, ယလဲၤတုၤဝဲဒၣ်လၢ Taiwan အကဘီယူၤကျီန့ၣ်, ဖဲန့ၣ်ယ passport တ pass လၢၤဘၣ်. မ့ၢ်လၢပဝဲပကီၢ်ပယီၤ passport ခါဒ်လဲၣ်ယတဲတဘၣ်ဘၣ်, ပှၤအ passport ပှၤဒီကဘီယူၤအဂၤ 400 ဘျဲၣ်န့ၣ် pass ခီဒဲးလီၤ. ယဲယကဘီယူၤ ယ passport တခါလီၤ, ပၢနုာ်ဘျီသီၣ် တံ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 ဟဲက့ၤထီၣ်, တံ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 ဟဲက့ၤထီၣ် master အဲၣ်လီၤလၢဟဲဒဲး, လဲၤ နဟဲလၢပျဲၢ်, ဟဲလၢ Myanmar, နသးလဲၤပျဲၢ်, သးလဲၤလၢ Australia, နလဲၤမၤမလဲၣ်, စ့ပဘၣ်လဲၤတ့ဘၣ်တဲဘၣ်မၤမလဲၣ်, ဖဲန့ၣ်ယခိၣ်နူာ်ပှဲၤပလီၢ်တခါ, ယသးလဲၤတဲပှၤ Australia ဖိလၢကစၢ်ခရံာ်ဂ့ၤ, ဖဲန့ၣ်လီၤန့ၣ် ပှၤကဲဘၣ်မူဘၣ်ဒါတဲမ့ၢ်ဧါ, အီမ့မ့ၢ်ဒ်ထိလီၤလဲၤမးလဲၤ, အီ, တနံၤညါယနၢ်ပၢၢ်ဝဲဒၣ် ကကနးနးလံ, ပဝဲသ့ၣ်တဖၣ်န့ၣ် တနံၤညါအံၤ ဟီၣ်ခိၣ်ဒီတဘ့ၣ်လီၤ. အခဲအံၤစ့ၢ်ကီး နသးကွၢ်ပမၤလိ Bible study န့ၣ် အခဲအံၤပဝဲဒၣ်ပိာ်လၢဝ့ၢ်တကူၣ်ယထံၣ်, ပိာ်ဝဲဒၣ်လၢဝ့ၢ်တကူၣ်ယထံၣ်, ပိာ်လၢ Japan ကီၢ်လၢယထံၣ်, ဒီးမၤအဲၣ်မူစိၣ်လၢ Japan ကီၢ်, ဒီးပဝဲတနီၤနီၤအိၣ်လၢ Australia, တနီၤအိၣ်လၢ New Zealand, တနီၤနီၤအိၣ်ဝဲဒၣ်လၢ, တနီၤနီၤအိၣ်လၢယိၤကီၢ်တပၤ, တနီၤအိၣ်လၢ Canada, တနီၤအိၣ်လၢအမဲရကၤ. တနံၤညါအံၤ ပဝဲသ့ၣ်တဖၣ် မ့တမ့ၢ်လၢကစၢ်အဂ့ၢ်အဃိန့ၣ် မတၤမးတဆ့ၣ်နီၤဘှံးသးဖံးဘၣ်. မ့တမ့ၢ်လၢကစၢ်အဂ့ၢ်အဃိန့ၣ် မတၤမးတကွၢ်ဝဲဒၣ် Zoom တခါ, မတၤသးကဆ့ၣ်နီၤကွၢ်နဂီၢ်လၢ နဒိၣ်တၢ်တဂ့ၤတၢ်တဂ့ၤန့ၣ်, ဘၣ်ဆၣ်တနံၤအံၤ ခီဖျိလၢကစၢ်အဂ့ၢ်တခါအံၤအဃိန့ၣ် ပထံၣ်ဘၣ်ဝဲဒၣ်လၢ တနံၤညါအံၤ ကစၢ်ယွၤမၤလၢထီၣ်ပှဲၤထီၣ်တဲဝဲဒၣ်မလဲၣ် သုကမ့ၢ်ပှၤဘၣ်စဲဆၢထၢၣ်လၢယဃိ, လၢဃိာ်ပူၤမ့ၢ်ဂ့ၤ, လၢပဒိၣ်ပှၤမဲာ်ညါမ့ၢ်ဂ့ၤန့ၣ်လီၤ. အဂ့ၢ်ဒ်လဲၣ်, အဝဲအိၣ်ဒီးအတၢ်တိာ်လၢလၢပှဲၤပှဲၤ, လၢတနံၤအံၤသးစီဆှံ ပၢနုာ်ဝဲဒၣ်လၢနပူၤ, ပၢနုာ်ဝဲဒၣ်လၢယပူၤ, အဃိန့ၣ် တနွံညါအံၤ သးစီဆှံထိးယၤဒ်လဲၣ်န့ၣ် ပဝဲပၢ်သ့ၣ်တဖၣ် ပကဟံးမူဒါ, ဘၣ်မနုၤလဲၣ်ဆို ပှၤ challenge ဃာ်ဒၣ်ဒီးပှၤ ပာ်လၢမံသးအံၤခီယမုာ်လီၤ, နာ်က့တသးအံၤနီတသီဒ်ပျၢၤ, အဃိန့ၣ် ယသးထိးဘၣ်ယၤလၢ ယကဘၣ်တဲဝဲသရၣ်တၢ်မျၢ်ဟ့ၣ်တၢ်ကစီၣ်, သရၣ်ကျိာ်နဲတီကရိၣ်မဲ သရၣ်ဟ့ၣ်သး ပကသးဝံၣ်တကိးပာ်တၢ်သးဝံၣ်, ဖဲန့ၣ်ဘျီန့ၣ် တနွံညါန့ၣ် ပကက့ၤဟံးက့ၤမုၢ်လၢ်လဲၤဟီလၢပာ်စိပှၤဒ့တၢ်တကျါ, တနွံညါသုကထံၣ်ဘၣ် မုၢ်လၢ်လဲၤဟီတကျါ ဟဲက့ၤဟံးန့ၢ်တၢ်လီၤကျဲလီၤသးဝံၣ်တၢ်, စီၤတနံၤအံၤတၢ်တခါအံၤ အဝဲမ့ၢ်ဒၣ် ယွၤအသးစီဆှံနဲၣ်ပှၤလၢပဘၣ်မၤတၢ်, အဃိန့ၣ် တနံၤအံၤတဘျီဘျီ ပက့ၤကွၢ်က့ၤနီၤ ယသ့ၣ်နီၣ်က့ၤပဝဲ Full Gospel ပလဲၤလၢ Australia trip အဆိကတၢၢ်န့ၣ် ပတဲကွၢ် ပဆိကမိၣ်လီၤပသးလၢ ပမုၢ်နီၢ်ကနၤ, တၢ်လၢပှၤကညီန့ၣ်ဆိကမိၣ်လီၤသးအမုၢ်နီၢ်ဃီန့ၣ်လီၤ. ပဆိကမိၣ်လီၤသးပမုၢ်နီၢ်ကနၤ ပလဲၤမ့ၢ်စ့ၢ်ယဲန့ၣ် အဲၣ်လီၤလးန့ၣ်လီၤ လၢ Full Gospel န့ၣ် ယသးယဒၣ် အဲၣ်ထိၣ်ဒီးယကွဲးတၢ်သးလီၤ. လၢခံကတၢၢ်သရၣ်တဂၤသံကွၢ် ဟ့ၣ် ကမျၢၢ်သ့ၣ် Full Gospel န့ၣ် သုသ့ၣ်ညါ ပတသ့ၣ်ညါနီတဂၤဘၣ် မ့ၢ်ကမ့ၢ်ဆၢကသးလၢ မ့ၢ်ၡါပသ့ၣ် အီ ပှၤတသ့ၣ်ညါဘၣ်ပှၤနီတဂၤလၢၤ. ဘၣ်ဆၣ် လၢခံ တၢ်လၢယမၤန့ၢ်တၢ်မၤလိတခါန့ၣ် ကစၢ်ယွၤပၢနုာ်လီၤဝဲဒၣ်အကလုၢ်ကထါ လၢပဝဲသ့ၣ်တဖၣ်ပပူၤ, အနီၢ်တဆှၢလီၤပှၤဘၣ်, ပှၤဒ်သိးပှၤစ့ၢ်မတၤသးကဆှၢလီၤလၢ အဝဲဆှၢလီၤဝဲဒၣ်အကလုၢ်ကထါနၤဧၢ, ဆှၢလီၤဝဲဒၣ်အကလုၢ်ကထါလၢတၢ်လိၣ်ဝဲဒၣ် လၢတၢ်အိၣ်ဖှိၣ်မတၤလဲၣ်, အဝဲဒၣ်ဆှၢလီၤဝဲဒၣ် အကလုၢ်ကထါအံၤ ဒီးမ့ၢ်ပၢနုာ်ဃာ်လၢယပူၤန့ၣ် automatic ယလဲၤတုၤလၢတၢ်လီၢ်တတီၤန့ၣ်လီၤ. အဃိယဲယနၢ်ပၢၢ်ဒ်အံၤ တမ့ၢ်ယဟဲဟ့ၣ် Bible study ဘၣ်. ကစၢ်ယွၤပၢနုာ်ညါအကလုၢ်ကထါ လၢယပူၤအဃိတနံၤအံၤတၢ်မနုၤလဲၣ်, ပဝဲသ့ၣ်တဖၣ် ပနၢ်ဟူဝဲဒၣ်ကစၢ်ယွၤမၤတၢ် လၢအဆၢကတီၢ်အဆၢကတီၢ် ဒ်သိးတနံၤအံၤသးစီဆှံ လၢပဝဲသ့ၣ်တဖၣ်ပူၤနဲၣ်ပှၤ, အဃိသးစီဆှံန့ၣ်မၤတၢ်န့ၣ် ပသ့ၣ်ညါဝဲဒၣ်လၢကျဲဒ်အံၤသ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ် ပမ့ၢ်ကွၢ်ကဒီး တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်ပှၤခဲလၢာ်အဂီၢ်, ဒီးတၢ်လီၢ်ကိးတီၤဒဲးအဂီၢ်န့ၣ် ပကကွၢ်ဆၢ 1 ယိၤဟၣ်အဆၢဒိၣ် 2 အဆၢဖိ 1 န့ၣ် ပကထံၣ်ဘၣ်နၤလီၤ. 1 ယိၤဟၣ်အဆၢဒိၣ် 2 အဆၢဖိ 1 လၢတဟါညါအံၤ ပကဖး, ဒီးပဝဲသ့ၣ်တဖၣ် ပကဟံးန့ၢ်စ့ၢ်ကီးကစၢ်ယွၤတၢ်ကတိၤတၢ် လၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ပမ့ၢ်ထံၣ် ပဝဲသ့ၣ်တဖၣ်ပဖးမၤကဲအံၤလဲၤသိးလၢ Bible study ယသဘောကျ ပှၤကညီဒ်ဆိကမိၣ်ဒိၣ်မး ဆၢထံၣ်သီ ခရံာ်တၢ်အိၣ်ဖှိၣ်န့ၣ်, ဘၣ်ဆၣ်မ့ၢ်ဟဲထီၣ် Bible study လၢတသီသီန့ၣ် တဘျီဘျီယဆိကမိၣ်ကတဲအ့ၣ် တၢ်တလီၤဆီမး နကိးထီၣ်ဒၣ် လူၤကၣ်အဆၢဒိၣ် 5 တဲလံာ်မဲာ်သးထဲလဲၣ်သရၣ်, နဘၣ်ကိးထီၣ်ဒီး စာမျက်နှာ တဘျီ, ဟ့ၣ် ယက့ၤဆိကမိၣ်ပ Bible study ခါဂၤလၢမူကၠိ Bible study နီၤ, အဃိန့ၣ် နဘၣ်ကိးဒီးလံာ်မဲာ်သး က့ 1 ယိၤဟၣ်အဆၢဒိၣ် 2 အဆၢဖိ 1 တဲဝဲဒၣ်ဒ်လဲၣ်, ယဖိဆံးသ့ၣ်ဧၢ, တၢ်တဖၣ်အံၤ ယကွဲးန့ၢ်သု, ဒ်သိးသုသုတမၤတၢ်ဒဲးဘးတဂ့ၤ. ဒီးပှၤမ့ၢ်မၤတၢ်ဒဲးဘးတဂၤဂၤဒီး, ပှၤသကွံာ်ကညးန့ၢ်ပဂီၢ်လၢပၢ်အအိၣ်န့ၣ် အိၣ်တဂၤလီၤ. အဝဲဒၣ်မ့ၢ်တၢ်တီတၢ်လိၤယ့ၣ်ၡူးခရံာ် တဂၤန့ၣ်လီၤ. ပှၤလၢအသကွံာ်ကညးန့ၣ် ပှၤခိၣ်သးမုၣ်ကလံၤရိမ့ၤ 8 ပာ်ဖျါဝဲဒၣ်လီၤ. အအိၣ်လၢပာ်စံးထွဲ ဒီးဃ့န့ၢ်တၢ်လၢပဂီၢ်န့ၣ်လီၤ. အဃိန့ၣ် တနံၤအံၤ ပထံၣ်ဘၣ်ဝဲဒၣ် လၢသးစီဆှံမၤတၢ် လၢပှၤကိးဂၤဒဲးအပူၤ လၢခဲအံၤပစိၤ ပဘါထုကဖၣ် ကစၢ်ယွၤစံးဆၢပတၢ်ထုကဖၣ် တကးဒံးဘၣ် ကစၢ်ယွၤအကလုၢ်ကထါ ယဝဲၢ်သရၣ်ဒိၣ်ကဲဘျုးမူ အဝဲတနံၤနံၤဘၣ်စံၣ်တဲၤတဲလီၤတၢ်အစှၤကတၢၢ်သၢဘျီလွံၢ်ဘျီယဲၢ်ဘျီလီၤ. ပှၤတဲအီၤနတၢ်စံၣ်တဲၤတဲလီၤတလၢာ် တဲကစၢ်ယွၤကတိၤတၢ်တနံၤနီတနံၤတဒ်သိးသိးဘၣ်. အဃိန့ၣ်တနံၤညါအံၤ တနံၤဒီးတနံၤမးတဒ်သိးန့ၣ် အဃိတၢ်စံၣ်တဲၤတဲလီၤတလၢာ်ဝဲဒၣ်နီတဘျီဘၣ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ကဒီးဝဲဒၣ် လံာ်တၢ်လီၣ်ဖျါအဆၢဒိၣ် 22 ကဲပဂီၢ်ဒီး လံာ်တၢ်လီၣ်ဖျါအဆၢဒိၣ် 22 အဆၢဖိ 10 တုၤလၢ 12 တၢ်လၢကစၢ်ယွၤန့ၣ် အမၤခးဝဲဒၣ် အကလုၢ်ကထါတခါအံၤ ကၢ်ကၢ်နးနး လၢတုၤလၢအဝဲဒၣ်ဟဲက့ၤဝဲန့ၣ် အဝဲဒၣ်အိၣ်ဒီးတၢ်အၢၣ်လီၤဂၢၢ်ဂၢၢ်ကျၢၤကျၢၤ လၢပှၤလၢအမူထွဲ ဒီးနၢ်ဟူကစၢ်ကလုၢ်ကထါသ့ၣ်တဖၣ်အံၤလၢအတိၢ်န့ၢ်ဖံးဃာ်ဝဲန့ၣ် အဝဲအိၣ်ဒီးအမၤဃးလီၤတံၢ်လီၤဆဲး လၢအဝဲဒၣ်အတၢ်အၢၣ်လီၤန့ၣ်လီၤ. ပကွၢ်လီၣ်ဖျါ 22 အဆၢဖိ 10 တုၤလၢ 12 န့ၣ် ပကဖးကွၢ်, ဒီးစံးဘၣ်ယၤ, ဝံကလုၢ်ကထါလၢလံာ်ပူၤအံၤ စဲပနီၣ်ဃာ်တဂ့ၤ. အဂ့ၢ်ဒ်အံၤ, အမုၢ်လါဘူးထီၣ်လီၤ. ပှၤလၢအတတီတလိၤဘၣ်န့ၣ် ကအိၣ်ဒၣ်ဝဲလၢအတတီတလိၤဘၣ်တက့ၢ်. ဒီးပှၤလၢအအၢအသီန့ၣ် ကအိၣ်ဒၣ်ဝဲလၢအအၢအသီတက့ၢ်. ဒီးပှၤလၢအတတီတလိၤန့ၣ် ကအိၣ်ဒၣ်ဝဲလၢအတီအလိၤန့ၣ်တက့ၢ်. ဒီးပှၤလၢအစီဆှံန့ၣ် ကအိၣ်ဒၣ်ဝဲလၢအစီဆှံတက့ၢ်. ကဟဲလီၤ. ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. တနံၤညါဝဲဒၣ်ပာ်ပနီၣ်ဝဲဒၣ် ပှၤအတီအလိၤမ်အိၣ်ဒံးတၢ်အတီအလိၤတက့ၢ်. ပှၤအစီဆှံမ်မူဒံးပှၤအစီဆှံအသိးန့ၣ်တက့ၢ်. အဂ့ၢ်ဒ်လဲၣ်, ယတၢ်ဟ့ၣ်အိၣ်ဝဲဒၣ် လၢပှၤလၢအလဲၤတၢ် ဒ်ယကလုၢ်ကထါသ့ၣ်တဖၣ်အံၤအသိးန့ၣ်လီၤ. အအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢစံးပှၤ, သုကမ့ၢ်ပှၤအုၣ်သးလၢယဂ့ၢ်, ဒီးပှၤလၢအုၣ်သးလၢကစၢ်ယွၤအဂ့ၢ်န့ၣ် တၢ်ဟ့ၣ်လၢကစၢ်ယွၤကဟဲက့ၤန့ၣ် အဝဲဒၣ်အိၣ်ကတဲာ်ကတီၤပာ်ဝဲဒၣ်အသးန့ၣ်လီၤ. အဃိန့ၣ် တနံၤညါအံၤ ပှၤလၢသးစီဆှံမၤတၢ်လၢအပူၤသ့ၣ်တဖၣ်န့ၣ် ကကဲထီၣ်ပှၤအုၣ်သးလၢကစၢ်ယွၤအဂ့ၢ်, ဒီးတၢ်လၢအမၤတၢ်လၢအပူၤသ့ၣ်တဖၣ်အံၤန့ၣ် ကဲထီၣ်စ့ၢ်ကီးဝဲဒၣ် တၢ်လၢပှၤလၢအနၢ်ဟူအီၤသ့ၣ်တဖၣ် လၢယွၤမူဝဲဒၣ်လၢပှၤတဂၤအံၤအပူၤ ခီဖျိလၢကစၢ်ယွၤမၤတၢ်န့ၣ်လီၤ. အဃိန့ၣ် ပကကွၢ်ဖဲမးသဲ 24, မးသဲ 24 ဆၢဖိ 14 န့ၣ် ပကထံၣ်ဘၣ်တၢ်မနုၤပာ်ဖျါထီၣ်အသး လၢတနံၤညါအံၤ ပဘၣ်ပာ်သူၣ်ပာ်သးလဲၣ်. အဂ့ၢ်ဒ်လဲၣ်, တနံၤညါအံၤ မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မး လၢလံာ်စီဆှံပူၤန့ၣ် ကစၢ်ခရံာ်ကဟဲက့ၤ တၢ်ဂ့ၢ်အိၣ်ဝဲဒၣ်သၢထံၣ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တသ့ၣ်ညါတသ့ ကဘၣ်တိၢ်န့ၢ်အီၤထီဘိန့ၣ်လီၤ. ကစၢ်ခရံာ်ကဟဲက့ၤအဂီၢ်န့ၣ် လံာ်စီဆှံပာ်ဖျါဝဲဒၣ်တၢ်ဂ့ၢ်သၢထံၣ် လၢပဝဲအဖိအလံၤသ့ၣ်တဖၣ် တမၤအီၤတသ့ဘၣ်ဒီးကဘၣ်တိၢ်န့ၢ်ဝဲထီဘိလီၤ. မးသဲ 24 အဆၢဖိ 14 န့ၣ် ပမ့ၢ်ထံၣ်ပကဖးသကိးတဲဒ်လဲၣ်, ဒီးဘီမုၢ်တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤ လၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသး လၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစု တၢ်အကတၢၢ်န့ၣ် ကဘၣ်ဝဲလီၤ. အအံၤမ့ၢ်ဝဲဒၣ် တၢ်သးခုကစီၣ် ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်န့ၣ်လီၤ. အဃိန့ၣ် တနံၤညါအံၤ ထီဘိယတဲလီၤ. လၢမဲာ်ညါပခရံာ်တၢ်အိၣ်ဖှိၣ်န့ၣ် ပကဘါဝဲဒၣ် dawn prayer အဂီၢ်န့ၣ် ပဘၣ်ဘါထုကဖၣ်ပသ့ဝဲဒၣ် ကစၢ်ယွၤဧၢ, ပှၤဘါယွၤမ့ၢ်အိၣ်ဂၤ 30 န့ၣ် ပတပာ်ထီၣ် dawn prayer နီတဘျီလၢၤဘၣ်လီၤ. ပဘါထုကဖၣ်စးထီၣ် သီသီခိၣ်ဒံးပှၤအိၣ်မး 30, လၢခံကဟဲအါထီၣ် 31 ဂၤ ခီခီခီ က့ၤကဲထီၣ် 20, တၢ်မံဆူၣ်ဘျီအိၣ်ဒံးအဂၤ 10, အဃိန့ၣ် မဟါကတနံၤနီၤ ယဆိကမိၣ်န့ၣ် ပဝဲသ့ၣ်တဖၣ် ပတဲပအဲၣ်ကစၢ်ယွၤလီၤ, ပအဲၣ်ကစၢ်ယွၤလီၤ. ဘၣ်ဆၣ်တနံၤအံၤ ပအဲၣ်ကစၢ်ယွၤ တဖျါလၢအကွဲးနီတကွဲးဘၣ်. မၤလိဘၣ်ဒၣ်သရၣ်ယီၤကံၣ်ဆူ အဝဲဒၣ် လဲၤနုာ်လၢတၢ်ထုကဖၣ်အဒၢး ရ့လိာ်သးဒီးကစၢ်တနံၤဃိးနၣ်ရံၣ်, ယဆိကမိၣ်မ့ၢ်သရၣ်တဂၤ မ့ၢ်မးမ့ၢ်အီၤပှၤကညီကစီဒီး ဃိးနၣ်ရံၣ်အံၤ တၢ်ကကၢၢ်ပသ့လီၤ. တၢ်ဝဲပတၢ်အိၣ်ဖှိၣ်သးပှၢ်မဲာ်ညါ ပမၤဒၣ်တၢ်ထံကပၤတဲာ်နၤ တဂၤမးအိၣ်လီၤ တနၣ်ရံၣ်လီၤ. တနၣ်ရံၣ်လီၤနီၤ, တမ့ၢ် 2 နၣ်ရံၣ်ဘၣ်, ပတဲသိးပသံၣ်လီၤ တမ့ၢ် 2 နၣ်ရံၣ်ဘၣ်, တနၣ်ရံၣ်လီၤ. ဘါထုကဖၣ်တၢ်ထုကဖၣ်ဂ့ၢ်အိၣ်ခံကဘျံးလီၤ. ဘါကိးလီၤဘါ ကစၢ်ယွၤဧၢ ဆိၣ်ဂ့ၤဘၣ် ဆိၣ်ဂ့ၤဘၣ် ဘါဘၣ် ဆိၣ်ဂ့ၤ ဆိၣ်ဂ့ၤ ဆိၣ်ဂ့ၤဘၣ်. ဘါထုကဖၣ်လၢာ်လံ, ပှၤလၢအဘါယွၤကိးဂၤဒဲး မ်ယွၤဆိၣ်ယွၤတက့ၢ် တၢ်ဘျုး, အတၢ်ထုန့ၣ်အိၣ် 25 မံးနံး. အဘျီစ့စါဝဲ တၢ် 35 မံးနံး နကဟဲက့ၤထီၣ်လၢတဂ့ၤဘၣ်. ဒီးနကဆဲးဘါယွၤက့ၤဘါခံဘျီဘါစံးတဘ့ၣ်လၢ ဟဲက့ၤထီၣ်ဒ်တဖျ့လၢ ဘါလၢဘါတဘၣ်လၢ ဒ်ယဲဒၣ်မးတၢ်ထုကဖၣ်ဒၢးဃါဃီအံၤနီၤ, ဃီအံၤဘျီဝဲဘီဒၣ်နၤယၤအကပၤဃီတၢ်န့ၣ် ဘီဒၣ် အန့ၣ်န့ၣ် တၢ်ဒူၣ်တခါ ရှါခါ ခွဲးဃီ, ခွဲးဝဲဃီ 35 မံးနံး, ဘါယွၤယံာ် 25 မံးနံး. အဃိန့ၣ် တနံၤညါအံၤ ယဆိကမိၣ်မ့ၢ်သရၣ်တဂၤမး မ့ၢ်မ့ၢ်တၢ် တဲတဘျီန့ၣ် လဲၤနုာ်လၢတၢ်ထုကဖၣ်အဒၢးန့ၣ် phone ဟဲဝဲဒၣ် တမ့ၢ်အဲၣ်လီၤလၢအ phone ဘၣ်, တမ့ၢ်စ့ၢ်ကီး promotion အ phone ဘၣ်, ကိရံယါသမ္မတ cell phone သရၣ်ဧၢ, သရၣ်တအိၣ်ဘၣ်, ယဲယမ့ၢ်တၢ်အိၣ်ဖှိၣ်သးပှၢ်လီၤ. ယအဲၣ်ဒိးထံၣ်ဒီးသရၣ်တဘျီသ့ဧါ, နမ့ၢ်မတၤလဲၣ်, ယမ့ၢ်ဒၣ်ကိရံယါသမ္မတန့ၣ်လီၤ. သရၣ်ဧၢ သးစူၤလီၤဂာ် နသ့ၣ်ညါပှၤလဲၣ်. ပဝဲပသရၣ်မး မ့ၢ်လဲၤနုာ်လၢတၢ်ထုကဖၣ်အဒၢးန့ၣ် တဘၣ်တဲလၢသမ္မတတဂ့ၤ, မူခိၣ်ကလူးတၢ်မ့ၢ်အဒိတကျိာ်တဲဝဲတအိးထီၣ်ဘၣ်. မ့ၢ်လၢအဝဲရ့ဒီးကစၢ်ယွၤအဃိ တပျၢမတၤမၤဟဲမၤတံာ်တာ်ဘၣ်. အဃိတမ့ၢ်အဲၣ်ဒိးကတိၤခီၣ်လီၤက့ၤဃိးနၣ်ရံၣ်မးကတိၤ, ဟ့ၣ် ဝဲဝၤတဘျီဘျီန့ၣ် ပဘါယွၤအယံၤန့ၣ် ဖိသၣ်ရ့ပဂဲၤဆၢလၢတၢ်ချၢ, ထံၣ်လၢတၢ်မနုၤဖိလဲၣ်, မ့ၢ်လၢ promotion ဖိ ရှစ်ငါးခုနစ်ခြောက် သးဒိၣ်ပသ့တၢ်, တၢ်အံၤမ့ၢ်သ့ၣ်ညါအံၤတလဲၤထီၣ်ဘၣ်နီၤ. အဃိန့ၣ် တဘျီဘျီယက့ၤစ့စါ တနံၤအံၤပဝဲသ့ၣ်တဖၣ် တၢ်လၢတၢ်ဘါအကၠိတကြၢးကီလၢပဟဲစိာ်ဝဲဒၣ် telephone သ့ၣ်တဖၣ်ဘၣ်, တၢ်ခါအံၤကဲထီၣ်တၢ်တံာ်တာ်, မ့မ့ၢ်လီၤလၢပဝဲသ့ၣ်တဖၣ် ပကွၢ်ဝဲဒၣ် ဒ်သိးတၢ်ထုကဖၣ်အဂ့ၢ်အကျိၤ ကွၢ်သ့နၤ မၤဃး silent ဖိတၢ်ဖိဒ်ကဂ့ၤမီၢ်န့ၣ်နီၤ. ဆိုတော့န့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပတၢ်အဲၣ်ကစၢ်ယွၤ သရၣ်ဖးဒိၣ်တဂၤ အဝဲဒၣ်ပှၤတဲအီၤ နအဲၣ်ကစၢ်ယွၤန့ၣ် နသးဒုးနဲၣ်ပှၤတကးကး ဖဲန့ၣ်အဝဲဒၣ်ပိာ်လီၤပျါဒၣ်အခီၣ်လံၤခိၣ်, စးထီၣ်ယဲယဖးဘၣ်ဂ့ၢ်ဘျီယဲနာ်က့ ယမ့ၢ်ဘါယွၤ ယချံးလီၤကီယခီၣ် နာ်က့ခဲလၢာ်ဒ်တမ့ၢ်အကွၢ် အဝဲပိာ်လီၤပျါဒၣ်အခီၣ်လံၤခိၣ်ဘျီ ပှၤလဲၤကွၢ်ဝဲဒၣ်အခီၣ်လံၤခိၣ်န့ၣ် အသမၣ်န့ၣ် တီၣ်ထဲသိးနွါဖံးညါ, တနံၤတနံၤအဝဲချံးလီၤပသဲအခီၣ်ပှဲၤဘျီလဲၣ်, ဘျီယက့ၤကွၢ်လီၤကွၢ်ယကခီၣ် အဆူၣ်မးပတလ့ၤဒ်န့ၣ်, ဆိုတော့တနံၤညါအံၤ ယတၢ်ရ့ဒီးကစၢ်ယွၤမးအဆူၣ်တလ့ၤဒ်န့ၣ်, အဝဲဒၣ်အခီၣ်အပံၤအီၤန့ၣ် ကဲထီၣ်နွါဖံးန့ၣ် အဃိက့ၤကွၢ်လီၤနသး, တနံၤညါအံၤ နဟးလၢနခီၣ်တကျၢၤလၢၤဘၣ်, နဘၣ်လဲၤလၢနခီၣ်လံၤခိၣ်ခီဖျိလၢကစၢ်ယွၤဆှၢပှၤအဆၢကတီၢ်ဘၣ်လံ. အဃိန့ၣ် တနံၤညါအံၤန့ၣ် ပဝဲဒၣ်ဘါထုကဖၣ် ပှၤဘါယွၤဒီဖရဲမီၢ်ကီၢ်အဂၤ 30 ဒီးကစၢ်ယွၤနာ်က့ ဘၣ်ဝဲဒၣ်အသး တၢ်လံာ်စီဆှံအိၣ်ကွၢ် တနံၤနတၢ်သးလီၤ ဒီးလံာ်စီဆှံမ့ၢ်လီၤပလိာ်ဒီးသး ကစၢ်ယွၤမၤလီၤ. ဘၣ်မနုၤလဲၣ် ယအဲၣ်ပှၤလၢအဲၣ်ယၤ ပှၤလၢအဃုယၤ ဂီၤဂီၤန့ၣ် ကထံၣ်န့ၢ်ယၤလီၤ. ဖဲန့ၣ်ဘျီန့ၣ် COVID စးထီၣ် ပဒိၣ်ထူၣ်ထီၣ်တၢ်သိၣ်တၢ်သီ လူအစုအဝေး မစုရ ဖဲန့ၣ်ဘျီန့ၣ် ပဝဲသ့ၣ်တဖၣ် ပဘၣ်ဃုကျဲသီတဘိ နဘါယွၤအဂၤ 30 မၤတသ့လၢၤန့ၣ် ဟဲလၢတယုၢ်ဝဲအမဲာ်လံန့ၣ်, ဖဲန့ၣ်ဘျီန့ၣ် သရိာ်စိမိၤသ့ၣ်တဖၣ် တဂၤပ့း တုၤလၢခံဒံး ပတဒိဒုးဒဲလဲဒံးဘၣ်နီၤ သုမ့ၢ်ပာ်သးန့ၣ်, စီၤဖဲန့ၣ်ဘျီန့ၣ် ဘၣ်ဘါဒ်လဲၣ် online ဖဲဘျီန့ၣ် ပှၤမၤအံၤလၢ live ဘျီ ပစးဘါယွၤန့ၣ် ယဆိကမိၣ် မဲာ်ညါပဃ့ဒၣ် 30 လီၤ. ဘၣ်ဆၣ်လၢခံပဘါယွၤလၢ online န့ၣ် လၢ Zoom မ့ၢ်ဂ့ၤ မ့ၢ်ဂ့ၤ လၢ Facebook ထီၣ်ဝဲဒၣ် 300 300 တကး 400 တဘျီထီၣ်လၢ 500 600 တၢ်တခါတနံၤညါအံၤ ယထံၣ်က့ၤဝဲဒၣ် ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါတဲဒၣ်လဲၣ် ပဘၣ်လဲၤလၢဟီၣ်ခိၣ်ဒီတဘ့ၣ်, အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါမ့ၢ်တတုၤဒံးဘၣ်လၢဟီၣ်ခိၣ်အကတၢၢ်ဒံးဘၣ်ဒီး, တၢ်အကတၢၢ်န့ၣ်တမၤအသးဒံးဘၣ်. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပအိၣ်လၢသရိာ်စိမိၤပူၤဒီး ပဘါယွၤသ့ ဒီးကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလၢမ့ၢ် Zoom meeting သ့ၣ်တဖၣ်, အခဲအံၤပထံၣ်ဘၣ်ဒၣ်ပမုၢ်အဖါတံၢ်သ့ၣ်တဖၣ် မိၢ်ပၢ်သရၣ်သမါသ့ၣ်တဖၣ်လၢ Zoom meeting ပူၤ, ပကနၣ်ကစၢ်ကလုၢ်ကထါရှဲမးရှဲလီၤ. ဒ်န့ၣ်အသိးလၢ Facebook live stream သ့ၣ်တဖၣ်စ့ၢ်ကီး, ပရ့လိာ်မုာ်လိာ်ဒီးကစၢ်ယွၤသ့, ပအိၣ်လၢဒၢးပူၤဒီးပဘါယွၤသ့, မ်ကသရၣ် Diamond ဆှၢတၢ်ဘၣ် ယဲပဆါ ယလဲၤစိာ်အ့ၣ်သးလၢ ယလဲၤစိာ်အ့ၣ်သးလၢ ယလဲၤစိာ်ဒၣ် phone လၢတၢ်ဟးလီၢ်ယကနၣ် ဒီးနဘါယွၤတုၤလၢတၢ်ဟးလီၢ်ထံးသ့လံမးလဲၣ်. အဃိန့ၣ် တနံၤအံၤလၢပ့ၢ်ပိာ်ပူၤဒီးကစၢ်ယွၤဆှၢကလုၢ်ကထါ မ်နတကနၣ်ခါယမၤတဘၣ်ဝဲအန့ၣ်ခါန့ၣ် နတကနၣ်ဃါကစၢ်နၤမၤကဘၣ်, ဆှၢန့ၢ်နၤအကလုၢ်ကထါတုၤလၢပ့ၢ်ပီၢ်ပူၤ, ဆှၢန့ၢ်နၤတုၤလၢနအိၣ်အလီၢ်, နဒိးကါ နမီကါ နဒိးကဘီယူၤဒီးမၤ Wi-Fi န့ၣ်လံ. အဃိန့ၣ် တနံၤညါအံၤကစၢ်ယွၤအကလုၢ်ကထါအိၣ်ဝဲဒၣ် ဟီၣ်ခိၣ်ဒ်အစိၤတကတၢၢ်ဒံးဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါအံၤ မ့ၢ်တုၤလၢပှၤကိးဂၤဒဲး မ့ၢ်နၢ်ဟူဘၣ်ကစၢ်အကလုၢ်ကထါဒ်သ့ၣ်ညါ တၢ်ကတၢၢ်ကမၤသးလီၤ. အဃိန့ၣ် ယဆိကမိၣ်ခဲအံၤ ကစၢ်အကလုၢ်ကထါဒ် ဘူးလၢကကတၢၢ်လၢဟီၣ်ခိၣ်ဘၣ်တၢ်ရၤလီၤလံ. အဃိန့ၣ် တနံၤအံၤပဘၣ်သ့ၣ်ညါတၢ်ဂ့ၢ်တခါအံၤ လၢမ့ၢ်ဒၣ်တၢ်သးခုကစီၣ် ကဘၣ်ရၤလီၤဟီၣ်ခိၣ်ဒီဘ့ၣ် ပှၤကိးဂၤဒဲးမ့ၢ်နၢ်ဟူမး ဟီၣ်ခိၣ်အစိၤကတၢၢ်လီၤ. တၢ်ဂ့ၢ်ခံထံၣ်တထံၣ် လၢလံာ်စီဆှံတဲဝဲဒၣ် တၢ်သ့ၣ်တဖၣ်အံၤကဘၣ်မၤအသးန့ၣ်လီၤ. မးသဲ 10 တၢ်ဂ့ၢ်ခံထံၣ်တထံၣ်, မးသဲ 10 အဆၢဖိ 23, မးသဲ 10 အဆၢဖိ 23, ဖဲပကထံၣ်ဘၣ်ဝဲဒၣ် လၢတၢ်ကမၤအသး ပမ့ၢ်ထံၣ်ပဖးသကိး, ဒီးတုၤပှၤမၤအၢမၤနးသု လၢဝ့ၢ်တဖျၢၣ်အံၤဒီး, ဃ့ၢ်ထီၣ်ဆူအဂၤတဖျၢၣ်တက့ၢ်. အဂ့ၢ်ဒ်အံၤ, ယစံးဘၣ်သုတီတီအံၤ, သုလဲၤလၢအံၣ်စရ့လးအခူဝ့ၢ်တချုးသကုၤဒံးဘၣ်ဒီး, ပှၤကညီဖိခွါအံၤ ကဟဲဝဲလီၤ. အဃိန့ၣ် တနံၤအံၤတၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ခရံာ်တဲဝဲဒၣ် တချုးလၢအံၣ်စရ့လးအထံကီၢ်အံၤကတၢၢ်ဒံးဘၣ်ဒီးန့ၣ် ကစၢ်ခရံာ်ကဟဲက့ၤန့ၣ်လီၤ. အခီပညီတနံၤအံၤစ့ၢ်ကီးတၢ်ဖဲန့ၣ် အပျဲၢ်အဘီၣ်သ့ၣ်တဖၣ်ရၤလီၤကစၢ်ယွၤအကလုၢ်ကထါ တချုးတုၤလၢ အံၣ်စရ့လးအကတၢၢ်ထံကတၢၢ်ကီၢ်ဒံးဘၣ်ဒီး, တနံၤညါအံၤ တၢ်ကစၢ်ခရံာ်ကဟဲက့ၤဝဲဒၣ်န့ၣ်လီၤ. မ်ကဲပကတိၤသကိးတၢ်ဒ်မုၢ်တဂၤ တဲဝဲဒၣ်သးဝဲၢ်ခွါသရၣ်ဒိၣ်တဲဝဲဒၣ်ဒ်အံၤ, စးထီၣ်လၢသုတၢ်ပၢတၢ်ပြးတပူၤထီၣ်ဘျီမး, မဲာ်ညါန့ၣ်သးဘျၢဘူးပဒၣ်ထံလၢမဆါခီလီၤ. ဒီးယဲနာ်က့ဘျၢဘူးအီၤထံလၢမဆါခီလီၤ. အခဲဘျီတၢ်အိၣ်သးယၤနလဲၤတုၤတၢ်လီၢ်တနီၤတဲသရၣ်ဧၢ, ဘျၢယၤလၢထံလၢမနၤခီ ဘၣ်မနုၤလဲၣ် ခဲမုၢ်ဆ့ၣ်န့ၣ် တၢ်ကဘၣ်လဲၤဒၣ်အိၣ်သီတတီၤ, သရၣ်ဧၢ ဘျၢလၢမနၤခီ, တၢ်ကဘၣ်ဘျၢထံလၢမနၤခီ 8 နၣ်ရံၣ်, တကးဒံးဘၣ်တဲသရၣ်ဧၢ, တနီၤနီၤတဲဖျီပှၤလၢလၢမနၤခီ, ဟံၣ်, တၢ်ခါ, အဘျီအမၢလီၤဝဲဒၣ် license တဲသရၣ်ဧၢ ယတၢ်ဖျီ license လၢ တနီၤနီၤယဖျီဒီး ရှးလီၤလီၤ. ယဆိကမိၣ်အီၤ တၢ်အိၣ်သးခဲအံၤ, တနံၤညါအံၤတၢ်မၤအသးသ့ၣ်တဖၣ် နကွၢ်တကပၤဒ်ကီဒၣ် တကပၤန့ၣ်တၢ်မနုၤလဲၣ်, တၢ်မူထီၣ်ဂဲၤထီၣ်မၤအသးနၤဧၢ, တၢ်နဘျၢထံလၢမနၤခီဝဲပဒုၣ်နၢ်ပူၤနီတဘျီ, တၢ်နခိတၢ်ဂီၤတၢ်ခုၣ်က့ၤလဲၤဘျၢထံလၢမနၤခီလၢထံကျိ, တကးဖျီထီၣ်အသးလၢမနၤခီ, အမ့ၢ်တၢ်သ့ၣ်တဖၣ် လၢပထံၣ်ဘၣ်တၢ်မၤအသးလီၤ. အဃိန့ၣ်တချုးလၢအံၣ်စရ့လးအခူဝ့ၢ်ကတၢၢ်သကုၤဒံးဘၣ်ဒီး, ပှၤကညီအဖိခွါအံၤ အဝဲဒၣ်ကဟဲက့ၤဝဲဒၣ်န့ၣ်လီၤ. တၢ်ဂ့ၢ်သၢခါတခါ လၢပဘၣ်သ့ၣ်ညါအီၤလီၤတံၢ်လီၤဆဲး အအံၤတခါမ့ၢ်ဝံၤဒ်ဝံၤလံနီၤ, ကျေးဇူးတော်ကာလန့ၣ် အတဂၤပ့ၢ်လံ, တၢ်ဆိၣ်ဂ့ၤအဆၢကတီၢ်ကတၢၢ်လံ. လံာ်တၢ်လီၣ်ဖျါ 7 ဆၢဖိ 4 တုၤလၢ 8 န့ၣ် လံာ်တၢ်လီၣ်ဖျါ အဆၢဖိ 7, 4 တုၤလၢ 8 န့ၣ်, ပမ့ၢ်ထံၣ် ပကမၤလိတၢ်လၢလံာ်စီဆှံဒီတဘ့ၣ်န့ၣ် အိၣ်ဒၣ်ဆဲးစးလီၤသးခဲလၢာ်ခဲဆ့လီၤ. အဃိန့ၣ် နကွၢ်ဝဲဒၣ် တခါက့ၤဘၣ်ထွဲဒီးလၢန့ၣ်တခါ, တခါဘၣ်ထွဲအသးလံတခါအဃိန့ၣ် အဝဲအကတၢၢ်ကတၢၢ်တအိၣ်လဲၣ်ဒၣ်အသး လၢနမ့ၢ်ဖးဒီးပိာ်ထွဲလီၤအခံလီၤ. လီၣ်ဖျါ 7 ဆၢဖိ 4 တဲလဲၣ်, ဒီးယနၢ်ဟူ ပှၤလၢအဘၣ်တၢ်စဲပနီၣ်ဃာ်တဖၣ် အတၢ်ဂံၢ်န့ၣ် မ့ၢ်အအိၣ် 144000, ဒီးကယဲၢ်အံၣ်စရ့လးအဖိခွါအဒူၣ်ကျါလီၤ. အအံၤမ့ၢ်ဝဲဒၣ် မုၢ်တနံၤလၢသုနၢ်ဟူ ပှၤအံၣ်စရ့လးဖိလၢအမ့ၢ်ယွၤပှၤဃုထၢသ့ၣ်တဖၣ်အံၤ အၢၣ်လီၤတူၢ်လိာ်ကစၢ်ခရံာ်, ဒီးတၢ်ပနီၣ်လၢအမ့ၢ်ဒၣ်ခရံာ်အဂီၢ်အံၤ ပှၤမ့ၢ်အိၣ်ဝဲဒၣ် အဂၤထဲလဲၣ် 144000 လံန့ၣ် သ့ၣ်ညါ တၢ်ဆၢကတီၢ်လၢခံကတၢၢ် လၢအမ့ၢ်ဒၣ်ပှၤကညီဖိခွါအံၤ ဟဲက့ၤဝဲအဆၢကတီၢ်ဘၣ်လံန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဝဲဒၣ် လၢတၢ်ဂ့ၢ်တခါအံၤန့ၣ်လီၤ. ပှၤတကလုာ်အံၤ မ့ၢ်မ့ၣ်ၡံအၤဟဲအိၣ်ဖျဲၣ်လၢအပူၤလီၤ. ဘၣ်ဆၣ်အဝဲသ့ၣ်တတူၢ်လိာ်ကစၢ်ခရံာ်ဘၣ်. တူၢ်လိာ်ဝဲဒၣ်ဒ်သိးအမ့ၢ်ဒၣ်ဝံတဂၤလီၤ. တုၤလၢခဲအံၤအဝဲသ့ၣ်တတူၢ်လိာ်ဝဲဒၣ် ဒ်မ့ၢ်ဒၣ်ကစၢ်တဂၤဘၣ်. မၤသံဝဲဒၣ်တၢ်မၢဖိသ့ၣ်တဖၣ် ဒီးတကးဒံးဘၣ် တုၤလၢခဲအံၤန့ၣ် အဝဲသ့ၣ်တဖၣ်န့ၣ် ထံၣ်ဒံးဝဲဒၣ်ခရံာ်န့ၣ် မ့ၢ်ဒၣ်ပှၤကညီလၢအမ့ၢ်ဝဲဒၣ်တမ့ၢ်ယွၤဘၣ်န့ၣ်လီၤ. အဃိန့ၣ် တနံၤအံၤပအဲၣ်ဒိးဖးဝဲဒၣ် လံာ်စီဆှံတတီၤလၢစီၤပီလူးသိၣ်လိပှၤခရံာ်သုးဖိသ့ၣ်တဖၣ် တဘၣ်ပာ်ထီၣ်ထီက့ၤစီၤသုသးတဂ့ၤ. တနံၤညါကဲပသးကွၢ် တၢကရံၣ်သူးအဆၢဒိၣ် 12 အဆၢဖိ 7 န့ၣ် ပမ့ၢ်ကွၢ်ဖဲပကထံၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, မ့ၢ်ဝဲဒၣ်လံာ်စီဆှံတတီၤလၢ ပကထံၣ်ဘၣ်စီၤပီလူးအဝဲဒၣ်သိၣ်လိဝဲဒၣ်ပှၤခရံာ်သုးဖိသ့ၣ်တဖၣ်လီၤ. တၢကရံၣ်သူးအဆၢဒိၣ် 12 အဆၢဖိ 7 န့ၣ် မ့ၢ်ထံၣ်ဖးသကိးတဲဒၣ်ဒ်လဲၣ်. ဒီးတၢ်ဟ့ၣ်လီၤပှၤတဂၤဒီးတဂၤအတၢ်ဒုးဖျါထီၣ်သးန့ၣ် တၢကရံၣ်သူး 12 အဆၢဖိ 7 ဘၣ်သ့ၣ်သ့ၣ်ယတၢ် လံာ်စီဆှံဆၢအံၤကတမ့ၢ်ဘၣ်. ပကွၢ်က့ၤလၢခဲကနံၣ် အဲၣ်ဒိးတဲဝဲဒၣ်တနံၤအံၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်သ့ပာ်ထီၣ်ထီသး, အဃိန့ၣ် တီၢ်ယိာ်တၢ်ယိာ်န့ၣ် ထံၣ်ဒၣ်ပှၤအဂၤသ့ၣ်တဖၣ်လၢအမ့ၢ်ပှၤတစီတဆှံလီၤ. အဝဲသ့ၣ်မးမ့ၢ်ဝဲဒၣ်ယွၤအပှၤဃုထၢအဃိန့ၣ် တတူၢ်လိာ်ပှၤလၢအမ့ၢ်ဒၣ် ပှၤအဂၤ ဒ်အမ့ၢ်ဝဲဒၣ်အဝဲသ့ၣ်အပှၤကလုာ်ပှၤစီဆှံပှၤဃုထၢဘၣ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဖဲ ရိမ့ၤ 11:25 ပကကွၢ်ဖး ရိမ့ၤ 11:25 ပမ့ၢ်ကွၢ်ဝဲဒၣ်ဖဲန့ၣ် ပကထံၣ်ဝဲဒၣ် တၢ်မၤအသးလၢလံာ်စီဆှံပူၤပာ်ဖျါဒၣ်ဖဲန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးသုသုတပာ်သုသးလၢသုကူၣ်တၢ်ဘၣ်သ့တဂ့ၤဒီး, ယသးအိၣ်လၢသုကသ့ၣ်ညါတၢ်ခူသူၣ်အံၤ, လၢပှၤကလုာ်တဖၣ်အတၢ်လၢထီၣ်ပှဲၤထီၣ်တချုးဟဲနုာ်ဒံးဘၣ်အဖၢမုၢ်ဒီး, တၢ်သူၣ်ကိၢ်သးဂီၤဘၣ်လံအံၣ်စရ့လးတနီၤနီၤလံန့ၣ်လီၤ. ဘၣ်မနုၤအဃိလဲၣ်န့ၣ်, ပမ့ၢ်ကွၢ်လၢလံာ်တၢ်လီၣ်ဖျါအပူၤန့ၣ်, လံာ်တၢ်လီၣ်ဖျါအပူၤန့ၣ် တဲဝဲဒၣ်အံၣ်စရ့လး 12 ဒူၣ် ပှၤကပှဲၤနီၣ်ဝဲဒၣ် 144,000 ဆၢကတီၢ်န့ၣ်, လၢကလုာ်ဂၤသ့ၣ်တဖၣ် ယထံၣ်စ့ၢ်ကီးဒၣ်ပှၤကလုာ်အါဂၤသ့ၣ်တဖၣ်အိၣ်ဝဲဒၣ်လၢကစၢ်အဂီၤထံးလံန့ၣ်လီၤ. အဃိတနံၤအံၤ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကတူၢ်လိာ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်န့ၣ်မ့ၢ်တၢ်လၢအကီ ဒီးတနံၤအံၤအဝဲသ့ၣ်တဖၣ် နာ်က့ၤကစၢ်ခရံာ်န့ၣ် နီၣ်ဂံၢ်တပှဲၤထီၣ်ထီၣ်ဘးထ့ဒံးဘၣ်. မ့ၢ်ပှဲၤထီၣ်ထီၣ်ဘးထ့ဒုး, တနံၤညါအံၤ တၢ်ဂ့ၢ်တခါအံၤ မ့ၢ်တၢ်လၢပဝဲသ့ၣ်တဖၣ်ဘၣ်သ့ၣ်ညါဒၣ် ကစၢ်ခရံာ်အတၢ်ဟဲက့ၤ လၢအမ့ၢ်ဝဲဒၣ် ကစၢ်ခရံာ်အတၢ်ကတဲာ်ကတီၤသးစီဆှံဆၢကတီၢ် လၢအမ့ၢ်ဝဲဒၣ် က့စူၣ်ထီၣ်ကၤလးအံၤဒ်ဝံၤလံဝဲန့ၣ် ကဟဲထီၣ်လၢတၢ်မနုၤလဲၣ် ပဒၣ်ကၠံကၤလးအဆၢကတီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး လၢတၢ်လၢကစၢ်ခရံာ်အမုၢ်တနံၤဒီးအဆၢကတီၢ်န့ၣ် မတၤမးတသ့ၣ်ညါဘၣ်န့ၣ် လံာ်မးသဲ 24:36 ပာ်ဖျါဝဲဒၣ်န့ၣ်လီၤ. ပမ့ၢ်ထံၣ် ပဝဲသ့ၣ်တဖၣ်ပဖးသကိးသ့န့ၣ်လီၤ. တဲဝဲဒၣ်ဒ်လဲၣ်, မးသဲ 24:36 န့ၣ်တဲဒၣ်လဲၣ် ဘၣ်ဆၣ်ဒီး တၢ်လၢမုၢ်နံၤအဝဲန့ၣ်, ဒီးနၣ်ရံၣ်အဝဲန့ၣ်, ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်ကလူးတဖၣ်တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. ကစၢ်ခရံာ် ကဟဲက့ၤအတိအကျ မတၤမးတသ့ၣ်ညါဘၣ်. ပှၤသ့ၣ်ညါဒၣ်ကစၢ်ယွၤတဂၤလီၤ. ဘၣ်ဆၣ်လံာ်စီဆှံတဲ တၢ်သၢမံၤအံၤ မ့ၢ်မၤအသးဒီး နမ့ၢ်နၢ်ဟူပှၤအံၣ်စရ့လး စူၢ်က့ၤနာ်က့ၤတၢ် ပှဲၤထီၣ် 144,000 လၢအပျဲၢ်အဘီၣ်အကျါလၢတၢ်ပနီၣ်ဖျါလံန့ၣ်ဒုး, တနံၤညါအံၤသ့ၣ်ညါ လၢမ့ၢ်ဒၣ် သးစီဆှံလၢကစၢ်ယွၤပာ်တ့ၢ်ဝဲ လၢမ့ၢ်ဒၣ်တၢ်ဆိၣ်ဂ့ၤဆၢကတီၢ်အံၤဒ် ကတၢၢ်လံန့ၣ် အမ့ၢ်တၢ်လၢ ပဝဲသ့ၣ်တဖၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကွၢ်သကိးလံာ်စီဆှံတတီၤ, လံာ်ရိမ့ၤအဆၢဒိၣ် 11 အဆၢဖိ 33 တုၤလၢ 39 န့ၣ် ပကကွၢ်ဒၣ် တနံၤညါအံၤ စီၤပီလူးတဲဝဲဒၣ် ပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ် ပကဖးဝဲဒၣ် လၢတဟါညါအံၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါအါထီၣ်အါထီၣ်ဆူညါန့ၣ်တက့ၢ်. ရိမ့ၤ 11:33 တုၤလၢ 36 န့ၣ် ပကထံၣ်ဘၣ်ဖဲန့ၣ်တၢ်မနုၤလဲၣ်. တဲဝဲဒၣ်ဒ်လဲၣ်. ရိမ့ၤ 11:33 တုၤလၢ 39 ပမ့ၢ်ထံၣ်ဒီး ပကဖးသကိးတဲလဲၣ်. ယွၤအတၢ်ထူးတၢ်တီၤ, ဒီးအတၢ်ကူၣ်ဘၣ်ကူၣ်သ့, ဒီးတၢ်သ့ၣ်ညါန့ၣ် မ့ၢ်အယိာ်ဆံးဒိၣ်လဲၣ်. အတၢ်စံၣ်ညီၣ်တဖၣ် ပဃုကွၢ်တသ့ၣ်ညါဘၣ်, ဒီးအကျဲအကပိၤန့ၣ် ပသ့ၣ်ညါထီၣ်တသ့ဘၣ်. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသးတဂၤလဲၣ်. မ့ၢ်မတၤကဲထီၣ်ပှၤကူၣ်လိာ်အသးဒီးအီၤတဂၤလဲၣ်. မ့ၢ်မတၤဟ့ၣ်ပာ်အတၢ်တမံၤမံၤဒီးတၢ်က့ၤဆၢအီၤတဂၤလဲၣ်. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ဟဲထီၣ်လၢအပူၤ, ဒီးကဲထီၣ်လၢအစုပူၤ, ဒီးအိၣ်ဝဲလၢအဂီၢ်လီၤ. မ်တၢ်လၤကပီၤအိၣ်ဒီးအီၤ အစိၤစိၤအဃၣ်ဃၣ်တက့ၢ်. အၤမ့ၣ်. တနံၤအံၤကစၢ်ယွၤအ planning, ကစၢ်ယွၤအတၢ်တိာ်ပာ်, တၢ်လၢကစၢ်ယွၤတ့လီၤအဖိအလံၤသ့ၣ်တဖၣ်အံၤလၢဟီၣ်ခိၣ်ချၢ, လၢကဟဲအိၣ်မူလၢအလၤကပီၤဒီးမုၢ်တနံၤ မူခိၣ်လၢကစၢ်ယွၤကတဲာ်ကတီၤအံၤန့ၣ်, မ့ၢ်ဒၣ်လၢပဝဲကိးဂၤဒဲးအဂီၢ်လၢမုၢ်တနံၤပကအိၣ်ဒီးအီၤန့ၣ်လီၤ. ဘၣ်ဆၣ်ခီဖျိလၢပဝဲသ့ၣ်တဖၣ် ပကနၣ်ဘၣ်ဝဲဒၣ် တၢ်လ့ပစီတဂၤအကလုၢ်အဃိန့ၣ်, ပဝဲသ့ၣ်တဖၣ် ပလီၤမၢ်ကွံာ်လၢအဖိအလီၢ်, ဒီးပဝဲသ့ၣ်တဖၣ် ပယံၤဒီးကစၢ်ယွၤန့ၣ်လီၤ. ဘၣ်ဆၣ်တနံၤအံၤကစၢ်ယွၤအတၢ်တိာ် မ့ၢ်တၢ်လၢအဒိၣ်နီၢ်မးလၢအိၣ်တ့ၢ်လံအသးလၢစိၤဆၢကတီၢ်လၢပျၢၤန့ၣ်လီၤ. အအံၤမ့ၢ်တၢ်တခါ လၢတနံၤအံၤဘၣ်သ့ၣ်ညါန့ၣ်လီၤ. အဃိန့ၣ် တနံၤညါအံၤကစၢ်ယွၤ ဒုးယံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကကဲထီၣ်ဒၣ် အပျဲၢ်အဘီၣ်တကလီၢ်လွံၢ်ကလးလွံၢ်ကထိအံၤန့ၣ် ဒုးယံာ်ဝဲဒၣ်. ဒ်န့ၣ်အသိး ပဝဲသ့ၣ်တဖၣ်ဘၣ်မနုၤအဃိကစၢ်ယွၤမၤယံာ်မၤနီၢ်ဝဲဒၣ် အတၢ်ဆၢကတီၢ် လၢကဟဲက့ၤ လၢတနံၤညါအံၤ ပဝဲသ့ၣ်တဖၣ်ပခီလၢနံၣ်ခံကထိခါတဘျီအံၤမး, ဘၣ်မနုၤအဃိတတုၤလဲၣ်န့ၣ် အဝဲဒၣ်အိၣ်ဒီးပှၤကိးဂၤဒဲးအဂီၢ် လၢတနံၤညါအံၤ ကပီၢ်ယၢ်လီၤက့ၤအသး, ဒီးကမ့ၢ်ပှၤလၢအန့ၢ်သါဘၣ်ကစၢ်အတၢ်ဆိၣ်ဂ့ၤကိးဂၤဒဲးလီၤ. ကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်ချၢ, တလဲၤဝဲဒၣ်ထဲပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အအိၣ်ဘၣ်. မ့မ့ၢ်တခီလဲၤဝဲဒၣ်လၢပှၤဃ့သွဲ, ဒီးလဲၤဝဲဒၣ်လၢ ပိာ်မုၣ်ဟးဂီၤသ့ၣ်တဖၣ်, ပှၤလၢပှၤတကွၢ်အီၤ ပှၤတသူအီၤစရီသ့ၣ်တဖၣ်, အဝဲဒၣ်လဲၤရ့လိာ်ဝဲခဲလၢာ်လီၤ. အဝဲဒၣ်အတၢ်ဟဲန့ၣ်မ့ၢ်တၢ်မနုၤလဲၣ်, လၢပှၤကိးဂၤဒဲးအဂီၢ်န့ၣ်လီၤ. အဃိန့ၣ် အဝဲဒၣ်ဟ့ၣ်ပလီၢ်ဝဲဒၣ်ပှၤ တၢ်အဒိအတဲာ် လၢပဝဲသ့ၣ်တဖၣ် ပကပာ်သူၣ်ပာ်သးဖဲန့ၣ် ပကထံၣ်ဘၣ်ဝဲဒၣ် 24 မးသဲ အဆၢဖိ 32 တုၤလၢ 33 န့ၣ် တဲဝဲဒၣ်ဒ်လဲၣ်, ဖဲပမ့ၢ်ကွၢ်ဒၣ်တဲလဲၣ် ဖဲန့ၣ် မၤလိတၢ်အဒိအတဲာ်လၢချၢၣ်ဒၢန့ၣ်တက့ၢ်. တုၤအဒ့ဘိၣ်ထီၣ် ဒီးဒိၣ်ထီၣ်ဝဲဒီး, သုသ့ၣ်ညါလၢတၢ်ကိၢ်ကတီၢ်ဘူးထီၣ်ဝဲလီၤ. ဒ်န့ၣ်အသိး တုၤသုထံၣ်ဘၣ်တၢ်န့ၣ်တဖၣ်ခဲလၢာ်ဒီး, သ့ၣ်ညါလၢအအိၣ်ဘူးထီၣ် ဖဲကျဲစၢၤအဂီၤထံးန့ၣ်တက့ၢ်. မးသဲ 24, 32, 33 န့ၣ်လီၤ. တၢ်မၤအသးသ့ၣ်တဖၣ်အံၤ ဖဲသုထံၣ်ချၢၣ်ဒၢသ့ၣ်တဖၣ် ဖီၣ်ထီၣ် ဒိၣ်ထီၣ်ဝဲဒၣ်လံန့ၣ်, ဘိၣ်ထီၣ် ဒီးဒိၣ်ထီၣ်ဝဲဒၣ်လံန့ၣ်, ဒိၣ်ထီၣ်ဝဲဒၣ်လံန့ၣ် သ့ၣ်ညါစ့ၢ်ကီး ပှၤကညီအဖိခွါအံၤစ့ၢ်ကီး အဝဲဒၣ်ဘူးထီၣ်လၢကျဲစၢၤလံန့ၣ်လီၤ. အဃိတနံၤအံၤဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤ, လၢတနံၤညါအံၤ တၢ်သးခုကစီၣ်မ့ၢ်တုၤလၢဟီၣ်ခိၣ်ဒီဘ့ၣ် မ့ၢ်ဝးဟီၣ်ခိၣ်လံ, ဒီးသကုၤလၢအံၣ်စရ့လးအဝ့ၢ်, တနံၤညါအံၤတၢ်သးခုကစီၣ်ဘၣ်တၢ်ရၤလီၤအီၤလံ, ဒီးတနံၤညါအံၤ ပှၤစူၢ်က့ၤနာ်က့ၤတၢ်လၢအံၣ်စရ့လးယွၤပှၤဃုထၢသ့ၣ်တဖၣ်အပူၤ, ပှဲၤဒီးတကလီၢ်လွံၢ်ကလးလွံၢ်ကထိလံန့ၣ် တနံၤညါအံၤ တြဲၤကးတံာ်အသးလၢပဝဲသ့ၣ်တဖၣ်ပဂီၢ်လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်ပာ်သူၣ်ပာ်သး တုၤတြဲၤကးတံာ်ဃာ်အသးလံန့ၣ် ပမၤတၢ်မနုၤသ့လဲၣ်န့ၣ် လံာ်စီဆှံစ့ၢ်ကီး ပာ်ဖျါဝဲဒၣ် ပကထံၣ်ဘၣ်ဖဲ 2 ပ့းတရူး 3 အဆၢဖိ 10, 2 ပ့းတရူး 3 အဆၢဖိ 10 န့ၣ် ပကထံၣ်ဘၣ်ဝဲဒၣ် တၢ်စံၣ်ညီၣ်သ့ၣ်တဖၣ်အံၤ အိၣ်ဖျါဝဲဒၣ် လၢမတၤမးတြီဆၢက့ၤအီၤတန့ၢ်ဘၣ်န့ၣ်လီၤ. 2 ပ့းတရူး 3 အဆၢဖိ 10 န့ၣ် ပမ့ၢ်ထံၣ်ပကဖးသကိး, မ့မ့ၢ်ကစၢ်အမုၢ်တနံၤန့ၣ် ကဟဲဒ်တၢ်ဘျးအသိးလီၤ. ဒီးလၢအပူၤန့ၣ် မူခိၣ်တဖၣ်ကဒံကွံာ်ဒံဖျိးလၢတၢ်သီၣ်ဖးဒိၣ်, ဒီးတၢ်အမိၢ်ပှၢ်တဖၣ်ကကဲထီၣ်, ဒီးကဒံကွံာ်ဝဲ, ဒီးဟီၣ်ခိၣ်, ဒီးတၢ်မၤတဖၣ်လၢအပူၤန့ၣ် မ့ၣ်အူကအီၣ်ကွံာ်ဝဲလီၤ. ယဆိမံခၣ်သ့တၢ်လဲၤတုၤတပှဲၤပျၢ်လဲၣ်. မူခိၣ်မၤဒံကွံာ်န့ၣ် တၢ်ကကိၢ်ဝဲဒၣ် ဒီးခဲဒုးမ့ၢ်ကွၢ်တၢ်ကိၢ်အါထီၣ်အါထီၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, တၢ်ဆၢကတီၢ်လၢကစၢ်အမုၢ်တနံၤအံၤ တုၤတြဲၤကးတံာ်အသးလံန့ၣ် တၢ်မနုၤမးဂဲၤဆၢထၢၣ်က့ၤတကျၢၤလၢၤဘၣ်. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤကစၢ်ခရံာ် အဝဲပာ်တ့ၢ်န့ၢ်ပှၤသးစီဆှံ လၢကဒုးသ့ၣ်ညါပှၤတၢ်သ့ၣ်တဖၣ်အံၤမၤအသး, ဒီးဒ်သိးပဝဲသ့ၣ်တဖၣ် ပကသ့ၣ်ညါပီၢ်ယၢ်လီၤပသးဒီးအိၣ်ကတဲာ်ကတီၤဆိပသး တုၤတၢ်ဆၢကတီၢ်ပူၤကွံာ်လံန့ၣ်, တနံၤညါအံၤ တၢ်မနုၤမးတန့ၢ်လၢၤဘၣ်, အကပှံာ်လီၤခဲလၢာ်, ကဒံကွံာ်ခဲလၢာ်, ကဟးဂီၤကွံာ်ဝဲဒၣ်ခဲလၢာ်န့ၣ်လီၤ. အဃိန့ၣ် တနံၤအံၤဖဲပကစၢ်ဟဲက့ၤန့ၣ် အဆိကတၢၢ် ပှၤလၢကသဂၢၢ်အီၤန့ၣ်မ့ၢ်ဒၣ်မတၤလဲၣ်. ပှၤလၢအသံတ့ၢ်, ဒ်မ့ၢ်ပှၤစီဆှံသ့ၣ်တဖၣ်အသိး အဝဲသ့ၣ်ကဂဲၤဆၢထၢၣ်က့ၤလၢအဆိ, ဒီးပှၤလၢအအိၣ်ဒံးဒီးက့ၢ်ဂီၤဒံးပဝဲသ့ၣ်တဖၣ် ပမ့ၢ်တသံဒံးတဖၣ်ဘၣ်မလဲၣ်, ကဘၣ်တၢ်ဆီတလဲကွံာ် ပနီၢ်ခိက့ၢ်ဂီၤ, ဒီးပကပိာ်ထီၣ်ဝဲဒၣ်အခံန့ၣ်လီၤ. အဃိတနံၤညါအံၤ တချုးလၢ တၢ်စိာ်ထီၣ်အဆၢကတီၢ်ဖိအံၤ, ဒီးတချုးလၢကစၢ်ခရံာ်တၢ်ဟဲက့ၤန့ၣ်, ပဝဲသ့ၣ်တဖၣ် ပဘၣ်ဒိနုာ်ဒိနၢ်လၢတၢ်သ့ၣ်တဖၣ်အံၤ, မ့ၢ်တၢ်သးခုကစီၣ်ရၤလီၤသးလၢဟီၣ်ခိၣ်ဒီဘ့ၣ်လံဧါ. မ့မ့ၢ်အံၣ်စရ့လးတခိၣ်, အံၣ်စရ့လးဝ့ၢ်ခဲလၢာ်န့ၣ် မ့ၢ်နၢ်ဟူတၢ်သးခုကစီၣ်လံဧါ. ဒီးပှၤအံၣ်စရ့လးဖိသ့ၣ်တဖၣ်စူၢ်က့ၤနာ်က့ၤတၢ်, ပှဲၤထီၣ်အဂၤ 144,000 လံဧါ. မ့မ့ၢ်ဒ်န့ၣ်ဒုး, တနံၤညါအံၤ တၢ်ဆၢကတီၢ်လၢတြဲၤကးတံာ်သးအဆၢကတီၢ်တုၤလံန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လံာ်စီဆှံဒုး ဒုးနၢ်ပၢၢ်ပဝဲသ့ၣ်တဖၣ်လီၤတံၢ်လီၤဆဲး အခဲအံၤဒုးတတုၤတဝာ်ဒံးဘၣ်. တုၤဒံးလၢဖဲလဲၣ်ဒံးလီၤလဲၣ်န့ၣ် အခဲပကွၢ်ဝဲဒၣ် ဟီၣ်ခိၣ်ကတၢၢ်န့ၣ် တုၤဝဲဖဲလဲၣ်ဒံးလီၤန့ၣ် ပမ့ၢ်ကွၢ်လၢလံာ်စီဆှံတဆၢဖျါဝဲဒၣ် မးသဲ 24 ဆၢဖိ 6 တကတၢၢ်ဒံးဘၣ်က့ၤဖး, မးသဲ 24 ဆၢဖိ 6 တဲဒၣ်ဒ်လဲၣ်, သုကနၢ်ဟူဘၣ် တၢ်ဒုးသုဒုးသံ, တၢ်သ့ၣ်တဖၣ်အံၤကစၢ်ခရံာ်တၢ်ကတိၤန့ၣ်လီၤ. မးသဲ 24 ဆၢဖိ 6 တဲဒၣ်ဒ်လဲၣ်, ဒီးသုကနၢ်ဟူတၢ်ဒုးသုဒုးသံတဖၣ်အဂ့ၢ်, ဒီးတၢ်ဒုးသုသံတဖၣ်အကစီၣ်လီၤ. လီၤသုသးတက့ၢ်. တုၤသုသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီး တမ့ၢ်ဒံး, တမ့ၢ်ဒံး, တမ့ၢ်ဒံးအကတၢၢ်ဘၣ်. တနံၤအံၤပမ့ၢ်ကွၢ်လၢ Facebook ပူၤ နၢ်ဟူမၤတကးထံၣ်ဘၣ်ဒံး NASA အဒူသဝီဘၣ်တၢ်ဟဲဒွဲၣ်ကွံာ်မ့ၣ်အူတစှၤန့ၣ် အဖျၢၣ် 20 ဘၣ်. နၢ်ဟူမၤတကးထံၣ်ဘၣ် ဒီး NASA သဝီပလဲၤ ယသ့ၣ်နီၣ်ဒံး ယလဲၤလၢ NASA သဝီသရၣ်ဟ့ၣ်သါပာ် NASA သဝီန့ၣ် ပှၤဒီးဝဲညါအုၣ်တိၢ်ဒီးတၢ်ကပီၤ, ကဒီးယကွဲးဒံးတၢ်သး ညါအုၣ်တိၢ်တၢ်ကပီၤ မ့ၢ်တၢ်မၤတံာ်ပသး တၢ်နကွဲးဒီးသးအံၤ သ့ကွဲးသ့ခဲလၢာ်, ဘၣ်ဆၣ် ပှၤလဲၤသးဝံၣ်တၢ်ခံဂၤန့ၣ် ပကၠီၤန့ၢ်အီၤမူးမူးနီၢ်နီၢ်, ညါအုၣ်တိၢ်တၢ်ကပီၤ မ့ၢ်တၢ်မၤတံာ်ပသး, နသးအံၤတဂၤနမၤအံၤတဃံးနမဲာ်, ဘၣ်ဆၣ်ဟီသ့ၣ်လဲၤသး ညါအုၣ်တိၢ်တၢ်ကပီၤ မ့ၢ်တၢ်မၤတံာ်တာ်ပှၤ အလါလါ ဒူသဝီကျါ တၢ်တဲသရၣ်သုအီၤတဘဲ တမ့ၢ်မၤပီၢ်ဘဲနီၤ ပမၤတၢ်မၤတံာ်ပသး ဝဲမၤတၢ်မၤတံာ်တာ်ပှၤ, တၢ်မိၣ်ထူသးခံတၢ်ခံဂၤန့ၣ်နီၤ, တၢ် နလဲၤမၤလၢဒူသဝီပှၤမဲာ်ညါအသးဘၣ်မုာ် အဃိန့ၣ် တနံၤညါအံၤ ကဲအသဝီတၢ်ဒွဲၣ်အူကဟံၣ်အဖျၢၣ် 20 မ့ၢ်ပှၤနီၤ အဃိသတးန့ၣ် နာ်က့တကတၢၢ်ဒံးဘၣ် ဆိဆၢကတီၢ်တဲ သုကနၢ်ဟူတၢ်ဒုးသုဒုးသံ, သုကနၢ်ဟူအကစီၣ် ပက့ၤပထံၣ်ဘၣ်စ့ၢ်ကီးလၢပမဲာ်, ဒီးတကးဒံးဘၣ် တနံၤညါအံၤ ယဖိဒိၣ်တဂၤ ဆဲးဖိ တံတံ နအိၣ်ဆူၣ်အိၣ်ဆူၣ် မၤမလဲၣ် ဖီမ့ၤ မ့ၣ်အူဟဲက့ၤဖီမ့ၤ, နဲနတဖီမ့ၤဒံး တဲမ့ၣ်အူတဟဲန့ၣ် ပတဖီဒံးဘၣ်, ဒီးနမ့ၣ်အူဟဲကဲလဲၣ် မ့ၣ်အူတဟဲအိၣ်တဘျုးလါ, ဆိဒီးအိၣ်လၢနသးကွံတဖၣ်န့ၣ်က့ မ့ၣ်အူတဟဲဘၣ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လီၢ်တတီၤတတီၤတဒ်သိးဘၣ် ဝဲအခဲအံၤမ့ၢ် ပမံခလိာ်အိၣ်ဒီးမ့ၣ်အူဟဲဒံး ပှၤတနီၤနီၤအမံခလိာ်အိၣ်ဒီးဟဲယံာ်လံ တဟဲအိၣ်ဃုလါလံ, အဃိန့ၣ် တနံၤညါအံၤ အရေးကြီးလၢနမံခလိာ်လံတခါ, မံခလိာ်လံတခါ မ့ၢ်မးကပီၤဒံးကစီဒီး အသိဒီးအဃံးကးလံဒဲးဘၣ်. အဃိန့ၣ် တနံၤတနံၤန့ၣ် ပတဲလီၤသိဝံၤအဃိ ယဲတနံၤတနံၤ ယလဲၤအိၣ်ကွၢ်ဓာတ်ဆီ ယလဲၤအိၣ်ကွၢ်ဓာတ်ဆီဒ် တၢ်နဘၣ်အိၣ်လီၤကိးမုၢ်နံၤ, တနံၤနံၤသးမီမ့ၢ်ဆူၣ်လီၤလံ speed ဟဲက့ၤကတိၤတၢ် တၢ်စီဆှံမၤမၤထးခိၣ်ဒုးနၢထဲဓာတ်ဆီ, အဃိန့ၣ် တနံၤနံၤဘၣ်ပာ်သူၣ်ပာ်သးသိ ဘၣ်မၤပှဲၤဃာ်န့ၣ်လီၤ. တၢ်ဆၢကတီၢ်ဒ် နကနၢ်ဟူလီၤ ဘၣ်ဆၣ်အံၤတမ့ၢ်တၢ်ကတၢၢ်ဒံးဘၣ်, တၢ်ဒ်ကမၤအသးလီၤ. တၢ်အကတၢၢ်လၢဖဲလဲၣ်တခါလဲၣ်ဒ်န့ၣ် လံာ်စီဆှံတဲဝဲဒၣ် ကဲဆဲးဖးဒီး 24 လီၤ, 10 တုၤလၢ 14 အခါဒ်ကကတၢၢ်န့ၣ်လီၤ. မုၢ်ကပဖးတဘျီဒ်တဲလဲၣ်, တုၤန့ၣ်တစု ပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီးဝံအပျၢ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီး အတၢ်အဲၣ်တၢ်ကွံကစှၤလီၤဝဲလီၤ. မ့မ့ၢ်ပှၤလၢအအိၣ်ဝဲဆိးကျၢၤဝဲတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ဒီးဘီမုၢ်တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသး လၢပှၤကလုာ်ခဲလၢာ်အဂီၢ်လီၤ. တုၤန့ၣ်တစုတၢ်အကတၢၢ်န့ၣ် ကဟဲဘၣ်ဝဲ အခါဒ်သ့ၣ်ဆၣ် တုၤတၢ်သးခုကစီၣ် ကစၢ်ယွၤအတၢ်သးကညီၤဖျါဝဲဒၣ်ဖဲန့ၣ်လီၤ. အဃိန့ၣ်တဲဒၣ် ကစၢ်ခရံာ်တဲဝဲဒၣ် ယဟဲက့ၤအဆၢကတီၢ်န့ၣ် တၢ်ကမၤအသးဒ်မတၤအစိၤလဲၣ်. စီၤနိအၤအစိၤန့ၣ်လီၤ. တၢ်လၢပမ့ၢ်က့ၤကွၢ်ဒၣ်စီၤနိအၤ တနံၤညါယ study ကွၢ်ဒၣ်တၢ်ဂ့ၢ်တခါန့ၣ် လၢလံာ်စီဆှံပူၤ ဘၣ်ဆၣ်ပှၤကွဲးတၢ်တၢ်တဲဒၣ်ဒ်လဲၣ်. စီၤနိအၤန့ၣ် ဘှီထီၣ်ဝဲဒၣ်ကဘီတဘ့ၣ်န့ၣ်ဖးဒိၣ်ကံ, အန့ၣ်န့ၣ်ပာ်ဖျါထီၣ်ကစၢ်ယွၤအတၢ်သူၣ်အိၣ်သးအိၣ်အပှၤဂီၢ်မုၢ်, စီၤနိအၤဟံၣ်ဖိဃီဖိနွံဂၤလီၤ. မ့မ့ၢ်ယကတဲလၢဘှီလီၤချံဖဲဘၣ်ဖဲဘၣ်, တၢ်သုကနုာ်လီၤနွံဂၤကစၢ်ယွၤသ့ၣ်ညါန့ၣ်, ဘၣ်ဆၣ်ဘှီကဘီဖးဒိၣ်ကံဒီးကစၢ်ယွၤဟ့ၣ်အီၤတၢ်ဆၢကတီၢ်အနံၣ် 100, ဘှီတဲ ဘှီတဲ ဝံၤတဲတဒုးဘှီဝဲဒၣ်လၢတၢ်မနုၤလဲၣ်, ပီၣ်လဲၣ်ခၢၣ်ဒူဘိ, တဒုးဘှီဒၣ်ပီၣ်လဲၣ်ကၤလံၤလါ, တဒုးဘှီဒၣ်ထံကျိယၤဒ့ၣ်ကဘၣ်နံၤစၢ်မး, လဲၤဒုးဘှီဒၣ်လၢကစၢၢ်ခိၣ် မ်ပှၤကထံၣ်မစါ, မ်ပှၤကထံၣ်မစါတၢ်မနုၤလဲၣ်, သုတၢ်ဘှီထီၣ်ဒီးပှၤမံသုဂီၢ်သုဟဲအံၤစီၤနိအၤ နမၤတၢ်မနုၤလဲၣ်, တမ့ၢ်ဘၣ် က့ကစၢ်ယွၤမၢယဘှီထီၣ် ဟဲနုာ်ယၤသကိးလၢကဘီပူၤ, တဲဝဲဒၣ်စီၤနိအၤဘှီထီၣ်ဒၣ်ကဘီဝံၤ, လဲၤနုာ်အိၣ်ကွၢ်ဟဲ 7 သီဒ်န့ၣ် ပှၤကွဲးလံာ်တဂၤ, လၢလံာ်စီဆှံပူၤတထံၣ်, ဘၣ်ဆၣ်ပှၤကွဲးလံာ်တဂၤတဲဒၣ်, လဲၤနုာ်ဝဲဒၣ် 7 သီန့ၣ် ပှၤနံၤဘၣ်, ပှၤနံၤဘၣ်, နလဲၤနုာ်တသီဒ်တၢ်မၤတမၤသး, ခံသီတၢ်မၤတမၤသး, 7 သီတသီပှၤကွၢ်အီၤတလိၤမဲာ်လိၤနါလၢၤ, စီၤနိအၤနာ်က့မ့ၢ်ပှၤတဂၤလၢအနာ်ကစၢ်, လဲၤနုာ်ဝဲဒၣ် 7 သီပှၤသးဒိၣ်အဲၣ်ဒိးဝံၤအကဘီဟီ ပှၤကွၢ်အီၤတလိၤတုၤဒၣ်လဲာ် ပှၤတဖုပျုၢ်လီၤ. ဒိကနၣ်ကစၢ်အဂုၤကစၢ်အမါ ပတထံၣ်ဝံၤဖဲန့ၣ် တၢ်မၤတစူၤပူၤအါဒီးနီတဘျီဒီးဘၣ်. လဲၤနုာ်ဝဲဒၣ် 7 သီတသီ ပှၤသးကဒိၣ်အဲၣ်ကဘီမး ဖဲန့ၣ်မးတၢ်စူၤလီၤအသီ 40 ဘျီန့ၣ်, ပထံၣ်ဘၣ်ဝဲဒၣ်, ဖဲန့ၣ်ပှၤလၢအထီဒါဒီးတအိၣ်လၢကဘီပူၤသ့ၣ်တဖၣ် ခဲလၢာ်ခဲဆ့ တအိၣ်တ့ၢ်နီတဂၤလၢၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး သရၣ်ဒိၣ်ထူစီတဲဒၣ် တၢ်လဲၤသိၣ်လိဘၣ်ဃးတၢ်ဂ့ၢ်တခါအံၤ, ဘျီတၢ်အိၣ်ဖှိၣ်ဖိသရၣ်သုဘၣ်သရၣ်သရၣ် ယသးသုကွၢ်နၤတခါ, တဲတဲထံလုၢ်ဘၢတၢ် ဟီၣ်ခိၣ်ဒီဘ့ၣ်မ့ၢ်, တဲကီၢ်ပယီၤပာ်ပာ်, တဲအနံၤဆူမုၣ်ကီၤလံၢ်လဲၤဒ်လဲၣ်, ယိၤတယဲၢ်တခါအံၤနစံးစါတဘၣ်ဘၣ်, မုၣ်ကီၤလံၢ်တပာ်ထံလုၢ်ဘၢတၢ်ကျါန့ၣ်, ဖဲလီၤသးစံးအီၤ တၢ်လၢမုၣ်ကီၤလံၢ်န့ၣ် န့ၢ်သးဒံး မူခိၣ်ခံတီၤဒီး မူခိၣ်တၢတတီၤ ဒီးဟီၣ်ခိၣ်ဒံး အဃိန့ၣ် ထံလုၢ်ဘၢလၢဟီၣ်ခိၣ်လီၤ စ့စၢ်ဝါလီၤ အိၣ်တ့ၢ်ဒံး မုၣ်ကီၤလံၢ်ကလဲၤအိၣ်လၢစ့စၢ်ဝါလီၤ သးဘၣ်ဖံးအီၤဒ်န့ၣ် ဆိန့ၣ်တနံၤညါအံၤ ပဝဲသ့ၣ်တဖၣ် ထံလုၢ်ဘၢတၢ်ဟီၣ်ခိၣ်ခဲလၢာ်, ပှၤသံခဲလၢာ်ခဲဆ့, ပှၤသံဝဲဒၣ်ခဲလၢာ်ခဲဆ့, ပှၤသံသ့ၣ်တဖၣ်လၢအအိၣ်ဝဲဒၣ်လၢတၢ်မနုၤလဲၣ်, တၢ်တဒိကနၣ် ပှၤသံသ့ၣ်တဖၣ်လၢအအိၣ်ဝဲဒၣ် သးကမၤကီမၤခဲဒၣ်စီၤနိအၤ, ပှၤသံလၢတနာ်ကစၢ် တမ့ၢ်တနၢ်ဟူ အနၢ်ဟူကိးဂၤဒဲး အနံၣ် 100 ဒ်အနၢ်ဟူသၢ. အဃိန့ၣ် တနံၤအံၤတၢ်ဆိကမိၣ်အိၣ်ထီၣ်ဝဲဒၣ်တခါ, တနံၤအံၤကစၢ်ယွၤကတဲဒၣ်, ဒီးယမၢမိၢ်သရၣ်အဲၣ်လီၤလါသ့ၣ်စံၣ်တဲၤတဲလီၤဝဲဒၣ်လၢ live သုတနၢ်ဟူဘၣ်, မ့ၢ်တဲ တနၢ်ဟူ တနၢ်ဟူဘၣ် မ့ၢ်တပီၢ်ယၢ်လီၤနသးလဲၣ်. ကစၢ်ယွၤကတဲဝဲဒၣ်, ဒီးယကတဲာ်ကတီၤမ့ၢ်လၢန့ၣ်နီၤ, သုဘၣ်မၤသကိးတၢ်, ခ့တၢ်အိၣ်ဖှိၣ်သ့ၣ်တဖၣ် ကဲထီၣ်ဒၣ် Universal Church, တၢ်အိၣ်ဖှိၣ်သ့ၣ်တဖၣ်ကဲထီၣ် Universal Church, ပတမၢသုမၤသကိးတၢ်, မ့ၢ်နတဟဲမၤဘၣ်, ယတနာ်အဃိသတး တန့ၢ်လၢၤဘၣ်ဒ်န့ၣ်အဃိတန့ၣ် စီၤနိအၤဒ်ကစၢ်ယွၤဟ့ၣ်ဝဲဒၣ်အနံၣ် 100 လၢဝ့ၢ်ဖိသ့ၣ်တဖၣ်လၢတဒိကနၣ်တၢ်အဂီၢ်လီၤ. ပဝဲအခဲအံၤန့ၣ် ပမ့ၢ်ကွၢ်ဒၣ်လၢလံာ်စီဆှံတတီၤ ကစၢ်ခရံာ်တဲဒိတဲတဲာ်ဒၣ်, တဲဒၣ်ပှၤထူစံးတဂၤ လဲၤဖှံလီၤဒၣ်, ဖှံလီၤဝဲဒၣ်ဘုချံသ့ၣ်တဖၣ်, ဒီးအဝဲဒၣ်ဟဲက့ၤဝဲဒၣ်န့ၣ် ထံၣ်ဝဲဒၣ်လၢပှၤဖှံတၢ်တဂၤဟဲဖှံနီၢ်ဆံးစၢ်, ဒီးဘုဒီးနီၢ်ဆံးစၢ်ဒိၣ်ထီၣ်ဒ်သိးသိးဖဲန့ၣ် ဟဲက့ၤတဲဒၣ်ကစၢ်ဧၢ, လၢနစံၣ်ပျီပူၤန့ၣ် ပှၤဟဲဖှံနီၢ်ဆံးစၢ်တဂၤလီၤ. တနံၤအံၤတၢ်လၢကစၢ်ယွၤန့ၣ်ဖှံလီၤအကလုၢ်ကထါ ဘၣ်ဆၣ်မုၣ်ကီၤလံၢ်န့ၣ် ဟဲဖှံလီၤတၢ်မနုၤလဲၣ်, တၢ်သးဒ့ဒီ, နီၢ်ဆံးစၢ်န့ၣ်တသးဘၣ်, အဝဲဒၣ်အိၣ်ဒၣ် အသးန့ၣ်တအီၣ်နီတခါဘၣ်. အဃိန့ၣ် ဖဲန့ၣ်ဟဲက့ၤတဲဝဲဒၣ်ဒ်လဲၣ်, ကစၢ်ဧၢ, ဘၣ်လဲၤကူးကွံာ်နီၢ်ဆံးစၢ်, ကစၢ်တဲတဘၣ်လဲၤကူးဒံး ခီဒံးခီဒံး, နီၢ်ဆံးစၢ်န့ၣ်တသးနီတဘျီ, ကဒိၣ်ထီၣ်မစါဒ်သိးသိး, အခဲအံၤပဒိၣ်ထီၣ်ဘၣ်ဒ်သိးသိးလီၤ, မ့ၢ်ဘုဧါနီၢ်ဆံးစၢ်နခွဲးတဘၣ်ဘၣ်. ဘၣ်ဆၣ် တုၤဆၢကတီၢ်မ့ၢ်ဘၣ်န့ၣ် ပကကူးက့ၤ, ဒီးပကပာ်ဝဲဒၣ်ဘုသးသး သိသးသး, ပကပာ်ဒၣ်နီၢ်ဆံးစၢ်သးသး မဲာ်တဲးလဲးသးသးန့ၣ်လီၤ. အဃိန့ၣ် တနံၤညါအံၤ တၢ်ဆၢကတီၢ်အိၣ်ဒံးဝဲဒၣ်လၢပဂီၢ် ချၢၣ်ဒၢစ့ၢ်ကီးထီၣ်လံ. တၢ်ဒုးတၢ်ယၤ နနၢ်ဟူမးတကးနထံၣ်လံ. တၢ်သ့ၣ်တဖၣ်အံၤန့ၣ် သ့ၣ်ညါ ပှၤကညီဖိခွါအံၤတုၤလၢကျဲးစၢးလံ. ဒီးတၢ်သးခုကစီၣ် လၢပဝဲသ့ၣ်တဖၣ်ပမၤအီၤန့ၣ် တနံၤညါအံၤကဘၣ်ရၤလီၤအသးလီၤ. ကဘၣ်တုၤကိးထံကိးဝ့ၢ်လီၤ. ဒ်န့ၣ်အသိးပှၤအံၣ်စရ့လးဖိသ့ၣ်တဖၣ် အက့ဒ်တပှဲၤဒံးဘၣ်. အဃိန့ၣ် တနံၤညါအံၤတၢ်ဆၢကတီၢ်အိၣ်ဒံးလၢပဂီၢ် လၢစီၤနိအၤအစိၤဒုးဟ့ၣ်ဝဲအနံၣ် 100, ဝဲပစိၤအိၣ်နံၣ် 2023 နံၣ်လံ. တနံၤညါအံၤကစၢ်ယွၤ တမ့ၢ်ကစၢ်ယွၤတဂၤလၢကသးပ့ၤနီၣ်တၢ်အဲၣ်လီၤ, ဒီးတမ့ၢ်ပှၤလၢကလဲၤတၢ်ဒ်နတၢ်ဆိကမိၣ်အသိး, အဝဲဒၣ်ဟ့ၣ်နၤတၢ်ဆၢကတီၢ် လၢအခဲအံၤပဝဲသ့ၣ်တဖၣ်တၢ်မနုၤလဲၣ်, အဝဲဒၣ်အမုၢ်တနံၤန့ၣ်မတၤမၤတသ့ၣ်ညါဘၣ်. ဘၣ်ဆၣ်တၢ်ပနီၣ်သ့ၣ်တဖၣ်အံၤမ့ၢ်မၤအသး, တနံၤညါအံၤမ်နကအိၣ်လၢတၢ်အုၣ်က့ၤခီၣ်က့ၤကဘီပူၤ, ဒ်မ့ၢ်ဒၣ်တနံၤညါအံၤတၢ်လၢတၢ်အိၣ်ဖှိၣ်န့ၣ်မ့ၢ်ဒၣ် တလးမူးပိာ်မုၣ်လီၤ. ပဘၣ်အိၣ်ခိးမတၤလဲၣ်, တလးမူးပိာ်ခွါလီၤ, ဘၣ်မၤပှဲၤဂၤတၢ်လဲၣ်, သိလၢအမ့ၢ်သးစီဆှံ လၢပတလးမူးပိာ်ခွါမံၤဟဲက့ၤန့ၣ် မ့မ့ၢ်ဖးဖီမုၢ်နာ်က့ဘၣ်မလဲၣ်, ပဝဲသ့ၣ်တဖၣ် ပကဘၣ်အိၣ်ခိးဝဲဒၣ် ပကစၢ်ခရံာ်လၢအမ့ၢ်ပတလးမူးပိာ်ခွါလီၤ. တုၤတၢ်မၤအသးဝံၤလံ, ပှၤယဲၢ်ဂၤ လဲၤနုာ်ဝဲဒၣ်လၢ မုၢ်သးခုအလီၢ်လံန့ၣ် ပှၤအဂၤယဲၢ်ဂၤအိၣ်တ့ၢ်, ပ့တၢ်ကံကလးဒုကအိၣ်တ့ၢ်ဒံး, ယဲၢ်ဂၤအိၣ်တ့ၢ် လဲၤဒိတကျိာ်, တၢ်ကလုၢ်သီၣ်ဒ်လဲၣ်, ယတသ့ၣ်ညါသုလၢၤဘၣ်. မ့မ့ၢ်ဒ်န့ၣ်ဘျီန့ၣ် ပဝဲသ့ၣ်တဖၣ် ပမၤမနုၤမးတသ့ဒီး မတၤမးမၤစၢၤပှၤတသ့လၢၤဘၣ်. မုၢ်ဂၤဒ်သိးလံာ်တၢ်လီၣ်ဖျါလဲၣ်, ယကဟ့ၣ်တၢ်ဒ်အဝဲသ့ၣ်အတၢ်အိၣ်မူအသိးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအသးမုၢ်စီဆှံလၢပာ်တ့ၢ်န့ၢ်ပဝဲသ့ၣ်တဖၣ် လၢကသိၣ်လိပှၤ လၢပဘၣ်လဲၤတၢ်ဒ်လဲၣ်, ဒီးတၢ်ကမၤအသးဒ်လဲၣ် လံာ်စီဆှံတဲပှၤ, ဒီးအဝဲဒၣ်ကဟဲက့ၤဝဲဒၣ်အဆၢကတီၢ်ဒ်လဲၣ် ပမ့ၢ်တသ့ၣ်ညါလီၤတံၢ်ဘၣ်ဆၣ် တၢ်ပနီၣ်သ့ၣ်တဖၣ်ဒ်ကမၤအသးလီၤ. တုၤတၢ်ပနီၣ်သ့ၣ်တဖၣ်မၤအသးန့ၣ်သ့ၣ်ညါ, ပှၤကညီဖိခွါအံၤန့ၣ် အိၣ်လၢကျဲးစၢး ဘၣ်ဆၣ်တကတၢၢ်ဒံးဘၣ်. နကဘၣ်မ့ၢ်စ့ၢ်ကီးပှၤအုၣ်သး လၢတနံၤအံၤတၢ်သးခုကစီၣ်ကဝးက့ၤဟီၣ်ခိၣ်ဒီဘ့ၣ် ပှၤကိးဂၤဒဲးမ့ၢ်နၢ်ဟူဘၣ် ကစၢ်ယွၤအကလုၢ်ကထါ တူၢ်လိာ်တတူၢ်လိာ်ဒံးန့ၣ်အခါ ပဝဲပမၤတဘၣ်ဃီဘၣ်. မ့ၢ်နၢ်ဟူဘၣ်ကစၢ်အကလုၢ်ကထါ တၢ်သးခုကစီၣ်မ့ၢ်ဝးဟီၣ်ခိၣ်လံ တၢ်ဟီၣ်ခိၣ်ဒံးဘၣ်မလဲၣ် အစိၤကကတၢၢ်လံ. ဖဲန့ၣ် တၢ်ဆၢကတီၢ်လၢပှၤကညီဖိခွါ အဝဲဒၣ်ကဟဲက့ၤလီၤ ဒီးဟံးထီၣ်က့ၤဝဲဒၣ်တၢ်မလဲၣ်, ပှၤလၢအသးစၢၢ်ဆၢဒီးအသးဘူၣ်ဒီးသ့ၣ်တဖၣ် လၢကက့ၤအိၣ်ဝဲဒၣ်လၢတၢ်လီၢ်လၢအဝဲကတဲာ်ကတီၤဃာ်, ဒီးဖဲန့ၣ်ပှၤလၢအိၣ်တ့ၢ်သ့ၣ်တဖၣ်ဒုး ပဝဲသ့ၣ်တဖၣ် မ်သုတမ့ၢ်ပဝဲသ့ၣ်တဖၣ်န့ၣ်, မ့ၢ်တဟါညါအံၤ ပဝဲသ့ၣ်တဖၣ်မၤလိကစၢ်ကလုၢ်ကထါလီၤ. ဟီၣ်ခိၣ်ချၢ ပအိၣ်ဘၣ်တဘျီလီၤ. ဘၣ်ဆၣ်တၢ်တဘျီအံၤ မ်ကမ့ၢ်ဝဲဒၣ် ပတၢ်က့ၤအိၣ်ဘၣ်စ့ၢ်ကီးဒီးကစၢ်ယွၤကိးဂၤဒဲး လၢအဝဲဒၣ်ကတဲာ်ကတီၤန့ၢ်ပှၤမူခိၣ်န့ၣ်တက့ၢ်. မ့ၢ်တဟါညါအံၤ ပမၤလိကစၢ်ကလုၢ်ကထါလီၤ. မ်ယွၤဆိၣ်ဂ့ၤ အကလုၢ်ကထါဒီးကလုၢ်ကထါလၢပနၢ်ဟူအီၤကိးဂၤဒဲးအံၤန့ၣ် သုတမ့ၢ်အီၤနၢ်ဟူဝံၤဒီးသးပ့ၤနီၣ်တဂ့ၤ, ကမ့ၢ်ဝဲဒၣ်နၢ်ဟူဝံၤဒီးတိၢ်န့ၢ်, တိၢ်န့ၢ်ဒီးတကးဒံးဘၣ် မူထွဲစ့ၢ်ကီး လၢပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ် လၢကဲထီၣ်စ့ၢ်ကီးပှၤန့ၢ်သါဃုာ်တၢ်ဒီး ပကစၢ်တၢ်ကတဲာ်ကတီၤကိးဂၤဒဲးန့ၣ်တက့ၢ်. မုၢ်တနံၤ ဝဲက့ၤထံၣ်လိာ်သးလၢပျဲၢ် အရေးကြီးလၢအအံၤတခါ, မုၢ်တနံၤ ဝဲက့ၤထံၣ်လိာ်သးလၢကစၢ်ယွၤ တဲာ်ကတီၤန့ၢ်ပှၤမူခိၣ် ဖဲတဘျီမး ပကဒိၣ်တၢ်ဂ့ၢ်ညါတဘိဆိ ဖဲန့ၣ်ကဟးစမးစမး, အဝဲအသးတပှၢ်လၢၤ, ဆိုတော့ ပဝဲသ့ၣ်တဖၣ်စ့ၢ်ကီးဘၣ်လဲၣ်, ပကလီၤအဲၣ်လီၤကွံကိးဂၤဒဲးဒီး ပကလီၤအဲၣ်ဒိၣ်န့ၢ်ဒံး အခဲအံၤခီဖျိလၢကစၢ်ယွၤအတၢ်ကတဲာ်ကတီၤအဃိန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢတဟါညါအံၤန့ၣ် အဝဲဒၣ်အတၢ်သိၣ်လိပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပမ့ၢ်ကနၣ်အီၤလီၤတံၢ်လီၤဆဲးဒုး မ့ၢ်တၢ်လၢ ဖျါ ပနၢ်ဟူဘၣ်အီၤရှဲရှဲလီၤမ့ၢ်နီၤ, ပနၢ်ဟူဘၣ်အီၤရှဲရှဲလီၤတံၢ်လီၤဆဲး, ဒီးပတၢ်ဘၣ်ယိၣ်အလီၢ်တအိၣ်ဘၣ်, တၢ်ကိၢ်တၢ်ဂီၤလၢတအိၣ်ဘၣ်, ဒီးကစၢ်ယွၤအမုၢ်နံၤဒီးအဆၢကတီၢ် တၢ်ကမၤအသးခဲလၢာ်, တဟါညါအံၤ ပသရၣ်ဒိၣ်အဝဲဒၣ်တဲပျးပှၤလီၤတံၢ်လီၤဆဲး, အဃိသတးန့ၣ် တၢ်ဒုးတၢ်ယၤမ့ၢ်သီၣ်ကသီၣ်ပသးဒၣ်ဝဲနီၤ, တမ့ၢ်ဒၣ်တၢ်လၢ အိၣ်လၢလံာ်စီဆှံပူၤခဲလၢာ်ခဲဆ့လီၤနီၤ. အဃိသတးန့ၣ် တဟါညါအံၤ ပစံးဘျုးပသရၣ်ဒိၣ်ဒိၣ်နီၢ်မး လၢကစၢ်ယွၤအကလုၢ်ကထါမၤဂၢၢ်မၤကျၢၤက့ၤပသး လၢပသးသမူတၢ်လဲၤကဒီးတၢ်ဆူညါ, ဒ်သိးဒီးပကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်ယွၤအပူၤ, အဃိသတးဒီးပစံးဘျုးသရၣ်ဒိၣ်ဒိၣ်နီၢ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤအီၤ လၢတၢ်သးခုကစီၣ်အတၢ်ဖံးတၢ်မၤကအိၣ်ဆူၣ်အိၣ်ချ့နီၤ, မ့ၢ်တၢ်ဆၢဂ့ၤဆၢဝါဘၣ်က့ၤအီၤဒီး ကစၢ်ယွၤကသူဒံးအီၤလၢဘီမုၢ်တၢ်သးခုကစီၣ် အါန့ၢ်ဒိၣ်န့ၢ်ဒံးအလီၢ်, ကစၢ်ယွၤကသူလၢ်ဘၣ်အီၤဒိၣ်ဒိၣ်အါအါန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်က့ၤအီၤစ့ၢ်ကီးလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. ဒီးအဆိကတၢၢ်ဒ်ပစံးဘျုးကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးက့ၤယွၤအပှၤဂီၢ်မုၢ်သ့ၣ်တဖၣ်, ဒီးယနာ်လၢသးစီဆှံမၤတၢ်လၢသုပူၤအဃိသတးဒီးသုဟဲလီၤ. အဃိသတးပဆၢမုၢ်လၢ်လၢသးစီဆှံန့ၣ် ကမၤအီၤတၢ်အါအါလၢပပူၤလၢ ပကဆၢနၢ်ဟူအီၤကစၢ်ယွၤအကလုၢ်ကထါ, အဃိသတးန့ၣ် မ့ၢ်တၢ်လၢပဆၢမုၢ်လၢ်သကိးတဂၤဒီးတဂၤလီၤမ့ၢ်နီၤ. စံးဘျုးဘၣ်သုကိးဂၤဒဲး လၢအိၣ်လၢသရိာ်ပူၤဖဲအံၤမ့ၢ်ဂ့ၤ, ဒီးပဒီပုၢ်ဝဲၢ်မိၢ်ပၢ်သရၣ်သမါလၢအိၣ်လၢ တၢ်လီၢ်အယံၤသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢ လၢဖီခိၣ်သ့ၣ်တဖၣ်ကိးဂၤဒဲးလီၤ. ယနာ်လၢကစၢ်သးမုၢ်စီဆှံကတိၤတၢ်ဒီးသုမၤတၢ်ဒီးသုပူၤအဃိသတးဒီး သုဆၢနၢ်ဟူယွၤအကလုၢ်ကထါ ဒီးတဟါညါသုနၢ်ဟူဘၣ်လံ, ပကမူထွဲအီၤ, ပကတိၢ်န့ၢ်, ပကမူထွဲအီၤစ့ၢ်ကီးန့ၣ် မ့ၢ်စ့ၢ်ကီးပတၢ်ဆၢမုၢ်လၢ်တဂၤဒီးတဂၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်တဟါညါကိးဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤတဟါညါအံၤ ပှၤလၢအမၤသကိးတၢ်ကိးဂၤဒဲး, ပဖိမုၣ်လၢဒ့တၢ်မ့ၢ်ဂ့ၤ, ပသရၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဒီးပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဒီးပစံးဘျုးဆိစ့ၢ်ကီး ပပုၢ်သရၣ်ကျိာ်ဝါ လၢအဝဲကဘါထုကဖၣ်စ့ၢ်ကီး ခဲကအုစ့ၢ်ကီး ပစံးဘျုးဆိဘၣ်စ့ၢ်ကီးအီၤန့ၣ်လီၤ. အခဲအံၤန့ၣ် ပကလဲၤဝဲဒၣ်ဆူတၢ်ထုကဖၣ်လၢခံန့ၣ်လီၤ. ဒ်သးမုၢ်စီဆှံထီၣ်ဘၣ်ပသရၣ်အသိးဒီး အဝဲကဘါထုကဖၣ် တၢ်အဆိကတၢၢ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်ကဘါထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤအပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ လၢယၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လဲၤပစီ ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. လၢပှဲၤဒီးတၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပၢ်ဧၢ, စံးဘျုးက့ၤနၤလၢသးဒီဖျၢၣ်ညါ လၢနအဲၣ်ပှၤဒီးနဆိၣ်ဂ့ၤပှၤ လၢနမၤဘၣ်ပှၤလၢတၢ်ဂ့ၤအါမံၤသ့ၣ်တဖၣ် လၢပဂ့ၢ်ထီၣ်ဒွးထီၣ်လၢာ်ကတၢၢ်တသ့န့ၣ်ဘၣ်လီၤ. အဃိဒီးစံးဘျုးက့ၤကစၢ်ဒိၣ်နီၢ်မး မ်ယွၤမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. တဟါညါအံၤ ဒ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါအသိးဒီးန့ၣ်ဒီး ပနၢ်ဟူဘၣ်ခီဖျိလၢကစၢ်ယွၤအဖိခွါလၢမ့ၢ်ဝဲဒၣ် ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ ဒီးတၢ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်. အဃိဒီးပၢ်ယွၤဧၢ, တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ် လၢဟါဒီးဆၢကတီၢ်နၣ်ရံၣ်အံၤန့ၣ် ကမူလၢပသးကံၢ်ပူၤ, ဒီးကမ့ၢ်ဒံးပတၢ်စူၢ်တၢ်နာ်အခီၣ်တဃၣ်, ဒီးကကဲထီၣ်ဘၣ်ဒံးလၢပဝဲသ့ၣ်တဖၣ် ပတၢ်အိၣ်မူတၢ်လဲၤကျဲခါဆူမဲာ်ညါအဂီၢ်န့ၣ်န့ၣ် ပကစိာ်မူစိာ်ဂဲၤ, ဒီးကဲထီၣ်ဘၣ်ဒံးလၢပဝဲသ့ၣ်တဖၣ် လၢတၢ်အိၣ်မူလၢခံကတၢၢ် လၢကမၤလၢမၤပှဲၤက့ၤန့ၢ်ပဝဲသ့ၣ်တဖၣ်အဂီၢ်ကသ့ကညီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, တဟါညါအံၤ ဒ်ပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိး ပဆၢဂ့ၤဆၢဝါက့ၤပဝဲယွၤအပှၤမုၣ်ကိးဒံနီၢ်ဂၤဒဲး လၢတၢ်သူၣ်ဆၢၣ်ဆၢသးဆၢၣ်ဆၢ လၢတၢ်ဟဲ ဒီးဒိကနၣ်ကစၢ်အကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, ဒီးပမိၢ်ပပၢ်ပဒီပုၢ်ဒီဝဲၢ်သရၣ်သမါကိးဒံနီၢ်ဂၤဒဲး လၢကလံၤကျါ လၢ Zoom meeting, Facebook live stream, လၢ YouTube ခဲလၢာ်ခဲဆ့အံၤ ကမ့ၢ်တၢ်မၤသူၣ်မံသးမုာ်က့ၤသး အတၢ်ဂံၢ်တၢ်ဘါ, ပမ့ၢ်ကွၢ်က့ၤလၢဆၢကတီၢ်ဒီးနၣ်ရံၣ်အံၤ တၢ်အိၣ်သးသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်မျိုးမျိုး လၢပဝဲတဂၤဘၣ်တဂၤ လၢသးအမဲာ်ထံဘၣ်ယွၤဝဲဒၣ် သးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် လၢပကတဲထီၣ်ဖျဲးက့ၤ ပှၤကညီတသ့ဒၣ်လဲာ်န့ၣ်န့ၣ် အိၣ်ဝဲဒၣ်လီၤ. အဃိဒီး ဟါဒီးဆၢကတီၢ်နၣ်ရံၣ်အံၤ ကစၢ်ယွၤအကလုၢ်ကထါလၢနၢ်ဟူဘၣ်အံၤ ကမ့ၢ်တၢ်လၢအဒုးသူၣ်မံသးမုာ်က့ၤ ပသးအတၢ်ဆူးတၢ်ဆါ ပသးအတၢ်တူၢ်ဘၣ်ခီၣ်ဘၣ် ပသးအမဲာ်ထံမဲာ်နိလၢဘၣ်ယွၤသ့ၣ်တဖၣ်အံၤ အဂီၢ်ကကဲထီၣ်ဒံးတၢ်ဂံၢ်တၢ်ဘါကသ့ကညီၤန့ၣ် သးကညီၤဆိၣ်ဂ့ၤ ဒီးမၤစၢၤဒီးမၤလၢပှဲၤဘၣ်က့ၤန့ၣ်တက့ၢ်. ပၢ်ယွၤဧၢ, ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဃ့သကွံာ်ကညးထီၣ်ဘၣ်တၢ်ဆူကစၢ်အအိၣ်ဆိးအၢၣ်လီၤသးမ့ၢ်ပှၤဂံၢ်စၢ်လီၤ. လဲၤပျၢ်ကွံာ်ဘၣ်တၢ်သူတၢ်ကမၣ် တၢ်ဒဲးဒုးတၢ်ဒဲးဘး, တူၢ်လိာ်ဒိကနၣ်ဘၣ်တၢ်ဃ့ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်အံၤ, ဒီးဆိၣ်ဂ့ၤလၢ်ဘၣ်က့ၤဒ်ပတၢ်မ့ၢ်တၢ်ဒၣ်ဝဲအသိးန့ၣ်တက့ၢ်. တဟါညါအံၤ နၢ်ဟူဘၣ်တၢ်ကစီၣ်ခီဖျိလၢ ပသရၣ်ဒိၣ်ဖိခွါဖိ တၢ်ထုကဖၣ်အမူစ့ၢ်ကီး, ဘၣ်က့ၤဒိးပၠးက့ၤအသးလၢတၢ်ဆါဟံၣ်, ကစၢ်ကဆိၣ်ဂ့ၤဘၣ်က့ၤ တၢ်ခဲလၢာ်ခဲဆ့ကလဲၤသးဂ့ၤဂီၢ်ဘၣ်ဘျီးဘၣ်ဒါ, ဒီးပသ့ၣ်ညါဘၣ်က့ၤလီၤ ဖိဆံးဖိ မ့ၢ်ဒၣ်အသီဖိဒံးလီၤ. ဘၣ်ဆၣ်သနာ်က့န့ၣ်န့ၣ် ပၢ်ယွၤဧၢ, တဲတၢ်လၢထးခိၣ်မ့ၢ်တသ့ဒၣ်ကယဲၢ်န့ၣ်န့ၣ်, တနံၤညါအံၤ ကစၢ်ထံၣ်တူၢ်ကွၢ်ဖျါနဲတၢ်လီၤ. ကစၢ်ဟ့ၣ်န့ၢ်သါတၢ်န့ၢ်သါအဂ့ၤကတၢၢ်လီၤ. ဒ်န့ၣ်အသိးလီၤ, ကသံၣ်သရၣ်သရၣ်မုၣ်သ့ၣ်တဖၣ်လၢကကူစါယါဘျါသ့ၣ်တဖၣ်နာ်က့န့ၣ်န့ၣ်, ကစၢ်ကဟ့ၣ်ဘၣ်တၢ်ကူၣ်သ့တၢ်သ့ၣ်ညါနၢ်ပၢၢ်လၢအဒိၣ်အယိာ်သ့ၣ်တဖၣ်, ဒီးကယါဘျါဘၣ်က့ၤဝဲဒၣ်အဂ့ၤကတၢၢ် ဒီးတၢ်ကဘၣ်လီၤဘၣ်စးကအိၣ်ထီၣ် ဒီးကဘူၣ်က့ၤဘျါက့ၤဝဲဒၣ် လီၤတံၢ်လီၤဆဲးကသ့ကန့ၣ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပသရၣ်မုၣ်စ့ၢ်ကီး လၢတၢ်အံးထွဲကွၢ်ထွဲက့ၤ ဖိခွါဖိစ့ၢ်ကီး ကအိၣ်ဒီးဂံၢ်ဘါလၢ အလီၤဘှံးလီၤတီၤသ့ၣ်တဖၣ်လီၤ. ဘၣ်ကီၢ်မံကီၢ်ဂဲၤသ့ၣ်တဖၣ်အကအိၣ်ဝဲဒၣ် တၢ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ယွၤကဆိၣ်ဂ့ၤက့ၤ, ကစၢ်ကဟ့ၣ်ဘၣ်က့ၤဂံၢ်ဘါခူသူၣ်, ကမၤလၢမၤပှဲၤန့ၢ်ကသ့ကန့ၢ်အသးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ပၢ်ဧၢ, ဒ်န့ၣ်အသိးလီၤ. သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်အိၣ်ဖှိၣ်တၢ်ဖံးတၢ်မၤပူၤ, ဒ်မ့ၢ်ကစၢ်ယွၤအပှၤဒူဖိသၣ်, ဒီးကစၢ်ယွၤဟ့ၣ်အီၤမူဒါလၢ ဘၣ်ဟံးစုနဲၣ်ကျဲဝဲဒၣ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်အံၤ, လၢကတူၢ်ဃီၣ်ဝဲဒၣ်ဆူကစၢ်ယွၤအအိၣ်လၢလၢပှဲၤပှဲၤ, ဒ်ကစၢ်ယွၤမုၢ်လၢ်သးလီဝဲဒၣ်အသိးဒီး, ပသ့ၣ်ညါဘၣ်စ့ၢ်ကီးလၢသရၣ်နီၢ်ကစၢ်ဒၣ်ဝဲ ဂုာ်ကျဲးစၢးအဂ့ၤကတၢၢ်, ဒီးမၤဝဲဒၣ်အဂ့ၤကတၢၢ်အသိးဒီးန့ၣ်, ခါဆူမဲာ်ညါ လၢတၢ်တိာ်တၢ်မုၢ်လၢ် လၢတၢ်ဟံးစုနဲၣ်ကျဲက့ၤ ကစၢ်ယွၤပှၤဂီၢ်မုၢ်သ့ၣ်တဖၣ်အံၤအဖီခိၣ်န့ၣ်, ကစၢ်ကဆိၣ်ဂ့ၤက့ၤအီၤ, ဒီးကစၢ်ကဟ့ၣ်အီၤတၢ်ထံၣ်အထီအသီသ့ၣ်တဖၣ်, ဒီးတၢ်ကူၣ်ထီၣ်ပာ်လီၤတမံၤလၢ်လၢ်န့ၣ် ကမ့ၢ်တၢ်ခီဖျိသးလၢယွၤ, နဒ်တၢ်မုၢ်လၢ်ကွၢ်စိအိၣ်ဝဲဒၣ်အသိး ကမၤလၢပှဲၤကသ့ကန့ၢ်အသးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်ပူၤ ပှၤလၢဟ့ၣ်လီၤသးလၢအလီၢ်အကျဲအသနၢၣ်ဒၣ်ဝဲ, ကစၢ်ကဆိၣ်ဂ့ၤဘၣ်ဝဲဒၣ်ကိးဒ်နီၢ်ဂၤဒဲးလၢတဂၤဒီးတဂၤအလီၢ်အကျဲသနၢၣ်ဒၣ်ဝဲ, ကစၢ်ဧၢ, နကဟံးစုနဲၣ်ကျဲက့ၤလၢတၢ်ဖံးတၢ်မၤလၢမူဒါလီၤဘၣ်ဝဲစုာ်စုာ်, ဟ့ၣ်ဘၣ်က့ၤတၢ်ထံၣ်အထီအသီသ့ၣ်တဖၣ် တၢ်ကူၣ်သ့တၢ်သးစၢ်လၢဟဲခီဖျိသးလၢယွၤ, လၢကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး လၢတဂၤဒီးတဂၤအလီၢ်အကျဲသနၢၣ်ဒၣ်ဝဲခီဖျိလၢ ကစၢ်ခရံာ်အဘီအမုၢ်တၢ်ဒိၣ်ထီၣ်လဲၤထီၣ်, ဒီးလီၤဆီဒၣ်တၢ်လၢကစၢ်ခရံာ်အတၢ်အိၣ်ဖှိၣ်တဖုအံၤ အတၢ်ဒိၣ်ထီၣ်လဲၤထီထီၣ်ကသ့ကန့ၢ်အီၤန့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဆီၣ်ထွဲမၤစၢၤဝဲဒၣ်လၢ စုတၢ်ဟံးသ့ၣ်တဖၣ် လၢတၢ်ထုကဖၣ်သ့ၣ်တဖၣ် အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ လၢထံဂုၤကီၢ်ဂၤ ကိးဒ်နီၢ်ဂၤဒဲးလၢအဝဲသ့ၣ်တၢ်အဲၣ်ကစၢ်ယွၤ လၢတၢ်သူၣ်အိၣ်သးအိၣ်ဝဲဒၣ်ကစၢ်ယွၤအဘီအမုၢ်တၢ်သးခုကစီၣ်, ဒီးတၢ်သူၣ်အိၣ်သးအိၣ်ဝဲဒၣ် ကစၢ်ခရံာ်အတၢ်အိၣ်ဖှိၣ်တဖုအံၤအသိးဒီးန့ၣ်န့ၣ်, ပသ့ၣ်ညါဘၣ်လၢ ဆီၣ်ထွဲမၤစၢၤဝဲဒၣ်လၢတၢ်လီၢ်ခံ လဲၤလၢနီၢ်ခိလၢဂံၢ်လၢဘါ လၢအနီၢ်ကစၢ်ဒၣ်ဝဲမ့ၢ်တတုၤသီၣ်ဘၣ်ဆၣ်သနာ်က့န့ၣ် တနံၤညါအံၤ လၢတၢ်လီၢ်ခံအဝဲသ့ၣ်ဆီၣ်ထွဲဝဲဒၣ်အဂ့ၤကတၢၢ် လၢတၢ်သးခုကစီၣ်အပျီပူၤလီၤ. အဃိသတးဒီး ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤ ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ် လၢဆီၣ်ထွဲဝဲဒၣ်လၢ စုတၢ်ဟံးသ့ၣ်တဖၣ်ကိးဒ်နီၢ်ဂၤဒဲးတကးဒံးဘၣ်, လၢတၢ်ထုကဖၣ်သ့ၣ်တဖၣ် အဝဲသ့ၣ်အတၢ်အိၣ်မူအတၢ်လဲၤကျဲ ဒီးတၢ်ဖံးအီၣ်မၤအီၣ်တမံၤလၢ်လၢ် လၢမၤဝဲသ့ၣ်တဖၣ်အံၤ ကဘၣ်လီၢ်ဘၣ်စးဝဲဒၣ်ကသ့ကန့ၢ်အီၤမၤစၢၤက့ၤ, တနီၤနီၤလၢ တၢ်ပနံာ်တၢ်ကၤတၢ်သ့ၣ်တဖၣ်ကအိၣ်ဝဲဒၣ်, တနီၤနီၤလၢကသ့ၣ်ကစီအတၢ်မၤ, ဒီးတနီၤနီၤလၢဆီၣ်ကရၢၢ်သ့ၣ်တဖၣ်, တနီၤနီၤန့ၣ်ဒုး ကအိၣ်ဝဲဒၣ်ဒီး တၢ်ဖံးတၢ်မၤအခိၣ်နၢ်ကစၢ် လၢအဝဲသ့ၣ်ဘၣ်ဖံးဘၣ်မၤဝဲဒၣ်လၢတၢ်ဖံးတၢ်မၤအလီၢ်အကျဲသနၢၣ်ဒၣ်ဝဲ, လၢအလီၢ်အကျဲသနၢၣ်ဒၣ်ဝဲ ကယဲၢ်မ့ၢ်တၢ်ဖံးတၢ်မၤကိးမံၤဒဲး ကဘၣ်လီၢ်ဘၣ်စးဝဲဒၣ်, ဒီးကရ့တုၤရ့သကိးဘၣ်ဝဲဒၣ်လၢတံၤဖိသကိးဖိသ့ၣ်တဖၣ်လၢအိၣ်ဒီးတၢ်သူၣ်တီသးလိၤလၢအဝဲသ့ၣ်တဖၣ်အဖီခိၣ်, မ့ၢ်အိၣ်ဒီးတၢ်ဖံးတၢ်မၤခိၣ်နၢ်ကစၢ်သ့ၣ်တဖၣ်ဒၣ်လဲာ်န့ၣ် ကအိၣ်ဒီးတၢ်ဖံးတၢ်မၤခိၣ်နၢ်ကစၢ်သ့ၣ်တဖၣ်လၢ အိၣ်ဒီးတၢ်သူၣ်တီသးလိၤ တၢ်ဒိသူၣ်ဒိသးလၢအဝဲသ့ၣ်အဖီခိၣ်, ဒီးကမ့ၢ်ပှၤသ့ၣ်တဖၣ်လၢ အဲၣ်ဘၣ်ဝဲဒၣ်အပှၤမၤတၢ်ဖိသ့ၣ်တဖၣ်ကသ့ကန့ၢ်အီၤန့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤလၢထံလီၢ်ကီၢ်ပူၤမ့ၢ်ဂ့ၤ လၢထံဂုၤကီၢ်ဂၤမ့ၢ်ဂ့ၤ ဘၣ်အိၣ်ယံၤဒီးဟံၣ်ဖိဃီဖိဒူၣ်ဖိထၢဖိ, ဘၣ်အိၣ်ယံၤဒီးမိၢ်တၢ်အိၣ်ဖှိၣ်, ဘၣ်ဆၣ်သနာ်က့ ထီဘိတထံၣ်ဃီကမ့ၢ်ပှၤသ့ၣ်တဖၣ်လၢ ပလဲၤဘၣ်က့ၤဝဲဒၣ်လၢယွၤအိၣ်ဒီးအဝဲသ့ၣ် မ့ၢ်အိၣ်ယံၤဘၣ်ဆၣ်သနာ်က့န့ၣ်န့ၣ် ကသ့ၣ်ညါဝဲဒၣ်လၢယွၤလဲၤတၢ်ဒီးထီဘိတထံၣ်ဃီ, ဒီးကပလၢၢ်ဘၣ်က့ၤယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကသ့ကန့ၢ်အီၤန့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပၢ်ဧၢ, အဃိသတးဒီးလၢအဝဲသ့ၣ် အတၢ်ဟ့ၣ် ဒီးတၢ်ယူာ်ဃီၤဆူတၢ်အံၤသ့ၣ်တဖၣ်အဖီခိၣ် သုတအိၣ်ဒီးတၢ်ဆှံလီၤစှၤလီၤတဂ့ၤ, မ့မ့ၢ်ကီၢ်ခိၣ်ဒီးတၢ်ဒိၣ်ထီၣ်လဲထီၣ်, ဒီးကစၢ်ကအိးထီၣ်မူခိၣ်တၢ်တူၢ်ဖျိ လူလီၤဂာ်လီၤဘၣ်လၢဟံၣ်ဖိဃီဖိဒူၣ်ဖိထၢဖိ ကိးဒံနီၢ်ဂၤဒဲးအလိၤကသ့က့ၤန့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢမိၢ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီး ပခိၣ်ပနၢ်သ့ၣ်တဖၣ် လၢအလီၢ်အကျဲသန့ၤဒၣ်ဝဲလၢဟ့ၣ်လီၤသး ကစၢ်ကဆိၣ်ဂ့ၤက့ၤ ကစၢ်အံးထွဲကွၢ်ထွဲက့ၤ တနီၤနီၤလၢမ့ၢ်တူၢ်ပှၤတီၢ်အဆၢကတီၢ်လံ ဂ့ၤဘါတလၢပှဲၤဒ်သးစၢ်အသိးဒီးဘၣ်ဒီး ပဃ့သကွံာ်ညါဘၣ်လၢကစၢ်ကဟ့ၣ်ဘၣ်ဒံးဂ့ၤဘါခူသူၣ်လၢလၢပှဲၤပှဲၤ လၢတၢ်အိၣ်မူ လၢတၢ်ဖံးတၢ်မၤ လၢတၢ်သးခုကစီၣ်အပူၤကသ့က့ၤန့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လၢတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးအကျိၤအကွာ်သ့ၣ်တဖၣ်ဝဲဒၣ် လၢခးတၢ်ဝဲၤကျိၤသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်က့ၤဝဲဒၣ်သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲဝဲဒၣ် လၢဖိဒံဖိသၣ်သ့ၣ်တဖၣ်အဖီခိၣ် ကစၢ်ကဆိၣ်ဂ့ၤက့ၤ ကစၢ်အံးထွဲကွၢ်ထွဲက့ၤ မိၢ်အါဒံအပၢ်အါဂၤအဖိသ့ၣ်တဖၣ်အသိးဒီး တဘျီဘျီကအိၣ်ဒီးတၢ်သူၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့န့ၣ်လၢ တၢ်အဲၣ်ကစၢ်ယွၤအဖီခိၣ်န့ၣ် အိၣ်ဒီးတၢ်သူၣ်ဆူၣ်သးဂဲၤ ဒီးတၢ်ဟ့ၣ်လီၤသးအဂ့ၤကတၢၢ် တဘျီဃီလၢတီၤဘျီကၠိသ့ၣ်တဖၣ်စ့ၢ်ကီးအဖီခိၣ်န့ၣ် ကစၢ်ကဆိၣ်ဂ့ၤဘၣ်က့ၤ သရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢဟ့ၣ်လီၤသးဒီးတကးဒံးဘၣ် ဆၢကတီၢ်ဒီးနၣ်ရံၣ်အံၤ ဒီးပထံလီၢ်ကီၢ်ပူၤအံၤ လၢတၢ်ဆၢကတီၢ်တကတီၢ်အံၤ ပသ့ၣ်ညါဘၣ်က့ၤဝဲဒၣ် ဖိဒံဖိသၣ်သ့ၣ်တဖၣ် ဘၣ်ဝဲဒၣ်လၢဘ့ၣ်ကိၣ်ညၣ်အူ နါဒ့ထံဘၣ်တကူၣ် ဒီးတကးဒံးဘၣ်အိၣ်စ့ၢ်ကီးဝဲဒၣ်လၢသွဲလီၢ်တီၢ်ကွံသ့ၣ်တဖၣ်လီၤ. ကစၢ်ဧၢ, ဒီသဒၢဟုးဘံၣ်ကယာ်ဘၢက့ၤ ဖိဆံးဖိသ့ၣ်တဖၣ်ကိးဒံနီၢ်ဂၤဒဲးလၢတၢ်ဆူးတၢ်ဆါတၢ်မၤတံာ်တာ်အံၤ ကစၢ်ကနီၣ်ထီၣ်ဟီထီၣ်ကွံာ်ကိးမံၤဒဲး, ဒီးကဘူၣ်က့ၤဘျါက့ၤဝဲဒၣ်အဂ့ၤကတၢၢ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လၢ ပဒီပုၢ်ဒီဝဲၢ်သ့ၣ်တဖၣ်လၢဟဲဃ့ၢ်အိၣ်ကဒုလၢတၢ်လီၢ်တတီၤညါအံၤတၢ်ကယဲၢ်န့ၣ်န့ၣ် ဖိမုၣ်ဖိခွါဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်လီၤ. ပဆၢဂ့ၤဆၢဝါဝဲသ့ၣ်ကိးဒံနီၢ်ဂၤဒဲး, ကစၢ်ဧၢ, နကဆိၣ်ဂ့ၤဒီးမၤဘျါဘၣ်က့ၤဝဲဒၣ် လၢတၢ်ဆူးတၢ်ဆါလၢတၢ်မၤတံာ်တာ်လၢဖံးဘ့ၣ်ညၣ်လၢ်ပူၤ, ကယဲၢ်မ့ၢ်ကသံၣ်သီလၢစိၤကါသ့ၣ်တဖၣ်အံၤအဖီခိၣ် ကစၢ်ကလီၣ်ဖျါထီၣ်တၢ်စိတၢ်ကမီၤ, ဒီးထံတကီၢ်ဒၣ်လဲာ်မ့ၢ်စိၤကါကဲထီၣ်ကသံၣ်သီလၢအဂီၢ်ဂ့ၤကတၢၢ်ကသ့န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပသ့ၣ်နီၣ်ဘၣ်ထုကဖၣ်စ့ၢ်ကီးဒ်ပသးစၢ်တၢ်အိၣ်ဖှိၣ်သရၣ်, ကစၢ်ကဆိၣ်ဂ့ၤက့ၤ ကစၢ်အံးထွဲကွၢ်ထွဲက့ၤ လၢတၢ်ဟံးစုနဲၣ်ကျဲတၢ်တီခိၣ်ရိၣ်မဲသူၣ်ဘီၣ်သးစၢ်သ့ၣ်တဖၣ်အဖီခိၣ်, ကစၢ်ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါနၢ်ပၢၢ်တၢ်ထံၣ်ထီသီသ့ၣ်တဖၣ်, ဒီးအိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိ ကစၢ်ကဆိၣ်ဂ့ၤဘၣ်က့ၤ ဖိမုၣ်ဖိတဂၤလၢကစၢ်ဟ့ၣ်နံၣ်သးကပှဲၤပူၤဘၣ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် ပသ့ၣ်ညါဘၣ်စ့ၢ်ကီးပသရၣ်မုၣ်နီၢ်ကစၢ်အခဲအိၣ်ဒီးယွၤဒ့တၢ်သး ဖိတဂၤလၢအိၣ်လၢမိၢ်ဒၢလီၢ်ပူၤကပှဲၤဒီး တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤကပှဲၤဒီးပှၤကညီက့ၤဂီၤလၢလၢပှဲၤပှဲၤကသ့က့ၤန့ၣ် မၤစၢၤက့ၤ ဆၢကတီၢ်မ့ၢ်ဘၣ်လၢကဘၣ်ဆံးစၢ်ဒၣ်လဲာ် သုတကဲထီၣ်တၢ်ကီတၢ်ခဲတဂ့ၤ, မ့ၢ်တခီကစၢ်ကလဲၤဆိတၢ်လၢမဲာ်ညါကကျဲၤဆိန့ၢ်တၢ်လၢအဂီၢ်, တၢ်ဘၣ်လီၢ်ဘၣ်စးကအိၣ်ဝဲဒၣ် မုၣ်ဒီးဖိခံဂၤလၢကပှဲၤဘၣ်အိၣ်ဆူၣ်အိၣ်ချ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပၢ်ဧၢ, ဒ်န့ၣ်အသိးလီၤ. သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဒီဝဲၢ်သ့ၣ်တဖၣ် လၢတၢ်ဘူၣ်တၢ်ဘါ ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဒီးလၢတၢ်ခဲလၢာ်ခဲဆ့ သုတကဲထီၣ်တၢ်ကီတၢ်ခဲတဂ့ၤအဂီၢ်န့ၣ် အိၣ်လၢတၢ်လီၢ်ခံဒီးမၤဝဲဒၣ်အဂ့ၤကတၢၢ်လၢတၢ်ဖီၣ်စဲးဖီကဟၣ် တၢ်မၤအံးထွဲကွၢ်ထွဲဝဲဒၣ် တၢ်ကလုာ်ကလိသ့ၣ်တဖၣ်အံၤအဖီခိၣ်န့ၣ်န့ၣ် ကစၢ်ကဆိၣ်ဂ့ၤဘၣ်က့ၤအီၤ အဝဲသ့ၣ်ကစၢ်ဟ့ၣ်န့ၢ်သါအီၤတၢ်လၢ်ဖိသ့ၣ်တဖၣ်လၢ အလီၤဆီဝဲဒၣ် အဃိသတးဒီးန့ၣ် တၢ်လၢ်လၢအိၣ်ဒီးအဝဲသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်လၢအဂ့ၤကတၢၢ် လၢပှၤဟီၣ်ခိၣ်ဖိဒီတဘ့ၣ် လၢကထံၣ်ဘၣ်က့ၤဝဲဒၣ်တၢ်သးခုကစီၣ်အတၢ်ရၤလီၤအံၤ လၢကစၢ်ယွၤအကလုၢ်ကထါအခီဖျိ လၢ ဘၣ်တၢ်ရၤလီၤဝဲဒၣ်လၢကလံၤကျါအဖီခိၣ်န့ၣ် အဝဲသ့ၣ် မၤဝဲဒၣ်အဂ့ၤကတၢၢ်အဃိသတးဒီး ကစၢ်ယွၤဧၢ, ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအံၤ ကပိာ်ထွဲဝဲဒၣ်အဝဲသ့ၣ်ခံတစိၤဒၣ်တၢ်ကသ့က့ၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် က့ၤပသ့ၣ်ညါဘၣ်စ့ၢ်ကီး ပသရၣ်မုၣ်မၤအံၤစ့ၢ်ကီးနာ်က့ အဝဲအိၣ်ဒီးတၢ်ဆူးတၢ်ဆါ တၢ်မၤတံာ်တာ်အီၤစ့ၢ်ကီးအဖီခိၣ်န့ၣ် ကစၢ်ကယါဘျါဘၣ်က့ၤဝဲဒၣ် ဒီးကမၤဘၣ်လီၤဘၣ်စးက့ၤဝဲလၢကယဲၢ်မ့ၢ်ကသံၣ်သီလၢစိၤကါတမံၤလၢကဘၣ်လီၤဖီဒ့က့ၤလၢတၢ်ဆူးတၢ်ဆါကူထံၣ်တၢ်ကသ့က့ၤန့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ မိၢ်တၢ်အိၣ်ဖှိၣ်တဖုအံၤ လၢဘၣ်ဃးဒီး သူၣ်က့သးပှၢ်လၢအိၣ်လၢလီၢ်မံခိၣ်လဲၤတန့ၢ်က့ၤတကဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပမ့ၢ်တယၢၤထီၣ်ဝဲဒၣ်ကိးဒံနီၢ်ဂၤဒဲးဘၣ်ဆၣ်သနာ်က့န့ၣ် ကစၢ်ထံၣ်တူၢ်ကွၢ်ဖျါန့ၢ်ဝဲဒၣ် ကိးဒံနီၢ်ဂၤဒဲးလၢအဝဲသ့ၣ်အတၢ်အိၣ်သးအဖီခိၣ် ကစၢ်ကဆိၣ်ဂ့ၤဘၣ်က့ၤဝဲဒၣ် လၢကယါဘျါဘၣ်က့ၤဝဲဒၣ်တၢ်ဆူးတၢ်ဆါတၢ်မၤတံာ်တာ်ကိးမံၤဒဲး ဒီးကစၢ်ကဆိၣ်ဂ့ၤဘၣ်က့ၤဝဲဒၣ် ကစၢ်က့ၤဘၣ်ဂံၢ်ဘါခူသူၣ် ဒီးတၢ်ဆူးတၢ်ဆါကိးမံၤဒဲးအံၤန့ၣ်န့ၣ် ကဘူၣ်က့ၤဘျါက့ၤဝဲကသ့က့ၤန့ၣ်န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ လၢပတၢ်အိၣ်မူပတၢ်လဲၤကျဲပူၤ လၢခါဆူမဲာ်ညါပစုတၢ်မၤခီၣ်တၢ်ထွဲကမ့ၢ်တၢ်ဘၣ်နသး ဒီးတကးဒံးဘၣ်လၢပထံလီၢ်ကီၢ်ပူၤအံၤ တၢ်သဘံၣ်သဘုၣ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် တၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် တနံၤညါအံၤ ပလၢၢ်ဘၣ်က့ၤဝဲဒၣ်ဒ်လၢကစၢ်ယွၤအိၣ်ဒီးပှၤ ဒီးကစၢ်ယွၤအတၢ်အဲၣ်န့ၣ်န့ၣ် တဆါလီၤလၢပဖီခိၣ်ဒံးဘၣ်. ပအိၣ်ပလဲၤက့ၤဖံးမၤတၢ်ခဲလၢာ်ခဲဆ့လၢအလီၢ်အကျဲသန့ၤဒၣ်ဝဲဒ်န့ၣ်န့ၣ် ဘၣ်လီၤဘၣ်စးဒံးအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မး, ဒီးပဆၢမုၢ်လၢ်ဝဲဒၣ်လၢထံတဘ့ၣ်ကီၢ်တဘ့ၣ်တၢ်ခဲလၢာ်ခဲဆ့ မုၢ်တနံၤကဘၣ်လီၤဘၣ်စးက့ၤဝဲဒၣ် ဒီးပဒီပုၢ်ဒီဝဲၢ်လၢဘၣ်သူၣ်လီၤသူၣ်ကျဲသ့ၣ်တဖၣ်အံၤစ့ၢ်ကီးနာ်က့န့ၣ်န့ၣ် ပဒိးစၢ်လၢအဝဲသ့ၣ်အဂီၢ်လီၤ. တမ့ၢ်တၢ်အိၣ်တၢ်ဆိးအိၣ်လီၤဘၣ်, ဘၣ်ဆၣ်နာ်က့န့ၣ် ဘၣ်ပာ်တ့ၢ်ကွံာ်ဝဲဒၣ် ဒီးဘၣ်ဟဲအိၣ်ကဒုဝဲဒၣ်တစူၢ်တလီၢ်ဖီခိၣ်အံၤတနီၤနီၤ လၢတၢ်အိၣ်မူပူၤန့ၣ်န့ၣ် ကအိၣ်ဒီးတၢ်သူၣ်တမုာ်သးတမုာ် ကအိၣ်ဒီးတၢ်သူၣ်ကိၢ်သးဂီၤ ဒီးကအိၣ်ဒီးတၢ်သူၣ်ဘၣ်ဒိသးဘၣ်ထံးသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, နကတဲာ်ကတီၤန့ၢ်တၢ်လၢပဂီၢ်လၢပတသ့ၣ်ညါနၢ်တပၢၢ်သ့ၣ်တဖၣ်, ဒ်ပသးလီဝဲဒၣ်အသိး ဂ့ၤန့ၢ်ဒ်ပတၢ်သးလီန့ၣ် နကတဲာ်ကတီၤန့ၢ်ပှၤန့ၣ် ပသမၢအလီၢ်တအိၣ်ဘၣ်. အဃိဒီး ပဒီပုၢ်ဒီဝဲၢ်သ့ၣ်တဖၣ်အံၤစ့ၢ်ကီး ဒီးပဝဲလၢပအိၣ်လၢကီၢ်ပယီၤပူၤအံၤ ပကသ့တူၢ်လိာ်က့ၤကစၢ်ယွၤအတၢ်ဘၣ်သးသ့ၣ်တဖၣ်, ဒီးပကထံၣ်မှံက့ၤဝဲဒၣ်ယွၤအတၢ်ဆိၣ်ဂ့ၤလၢအိၣ်ကတဲာ်ကတီၤသ့ၣ်တဖၣ် လၢပဂီၢ် လၢခါဆူမဲာ်ညါလၢပတထံၣ်သ့ၣ်တဖၣ်အံၤဒီး ပကသူၣ်ခုသးခု ဒီးအိၣ်သူၣ်ဂၢၢ်သးကျၢၤလၢယွၤအပူၤ, ဒီးပသုတမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒ့ဝံၤဒ့ဂီၤတဂ့ၤအဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤက့ၤ ဒီးသးမုၢ်စီဆှံကပၢပၢဃာ်ပသူၣ်ပသး, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူကဲဘျုးအါထီၣ်က့ၤလၢယွၤအဂီၢ်ဒီး ပကလီၣ်ဖျါထီၣ်က့ၤ ပတၢ်မ့ၢ်တၢ်, ပကလီၣ်ဖျါထီၣ်က့ၤ လၢပတၢ်အိၣ်မူခီဖျိဒ်ပှၤကထံၣ်န့ၢ်ဘၣ်က့ၤဝဲဒၣ် ယွၤ လီၤဆီဒၣ်တၢ်ဒ်ခရံာ်လၢအုၣ်က့ၤခီၣ်က့ၤ ပှၤတဂၤအံၤကသ့ကန့ၢ်အဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, လၢပဘူၣ်သကိးဘါသကိး ဒီးပဟံးန့ၢ်သကိးကစၢ်အကလုၢ်ကထါတၢ်မ့ၢ်တၢ်တီလၢဟါဒီးဆၢကတီၢ်နၣ်ရံၣ်အံၤ ပဆၢဂ့ၤဆၢဝါဝဲဒၣ် ပဝဲယွၤပှၤဂီၢ်မုၢ်လၢပဟဲပာ်ဖှိၣ်ထီၣ်သးလၢတၢ်လီၢ်တတီၤညါအံၤ ကစၢ်ကဆိၣ်ဂ့ၤပှၤ ဒီးကစၢ်ကဃုပကယာ်ဘၢက့ၤပှၤ ပဟဲဒီးပတၢ်က့ၤသူ တမ့ၢ်တၢ်လၢအဒ်သိးလိာ်သးတဂ့ၤ, မ့မ့ၢ်တခီကမ့ၢ်တၢ်လၢအလီၤဆီက့ၤ လၢပတၢ်အိၣ်မူပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူအါထီၣ်လၢယွၤအဂီၢ်, ဒီးပဝဲဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, တမ့ၢ်ထဲလၢတၢ်လီၢ်တတီၤအံၤဘၣ် မ့မ့ၢ်တခီ လၢကလံၤကျါ လၢအမ့ၢ်ဝဲဒၣ် Zoom ပူၤမ့ၢ်ဂ့ၤ, လၢ Facebook Live Stream လၢ YouTube ခဲလၢာ်ခဲဆ့အဖီခိၣ်န့ၣ်န့ၣ် ကစၢ်ကဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး, ဒီးကစၢ်ကဒုးဆူၣ်ထီၣ်က့ၤပသးအဂံၢ်အဘါလၢတၢ်အိၣ်မူ, ဒီးလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်န့ၣ် ကကဲထီၣ်ဒ်တၢ်စူၢ်တၢ်နာ်အခီၣ်တဃၣ်ကသ့ကန့ၣ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပဟဲလၢတၢ်လီၢ်တတီၤညါပဝဲကိးဒံနီၢ်ဂၤဒဲးလၢပတၢ်စုလီၢ်ပခိၣ်အံၤန့ၣ်န့ၣ် ပတၢ်လိၣ်ပတၢ်မုၢ်တနံၤသးလီၤကအိၣ်ဝဲဒၣ်တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, နကမၤလၢပှဲၤက့ၤ ကယဲၢ်မ့ၢ်ပဝဲ ယွၤပှၤဂီၢ်မုၢ်လၢအိၣ်လၢစုလီၢ်ခိၣ်လၢတၢ်လီၢ်တတီၤညါအံၤမ့ၢ်ဂ့ၤ အိၣ်လၢကလံၤကျါ လၢ Facebook Live Stream Zoom Meeting လၢ YouTube ပူၤကိးဒံနီၢ်ဂၤဒဲး အတၢ်လိၣ်တၢ်မုၢ်တနံၤသးလီသ့ၣ်တဖၣ်အံၤ ကစၢ်ကမၤလၢပှဲၤဘၣ် ကိးထံၣ်ဒဲးကသ့ကန့ၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤဃိသ့စီကွံာ်ပသူၣ်ကံၢ်သးလဲ သးကညီၤတနုာ်ဃာ်ကစၢ်သးမုၢ်စီဆှံလၢပပူၤ, သးကညီၤဘိးဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့တၢ်လၢနဖိအသိဖိယ့ၣ်ၡူးခရံာ်မ့ၢ်လၢပၢ်အိၣ်လၢမူခိၣ်, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပတၢ်, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤ, လၢမၤနၢၤအီၤကိး, လၢအမ့ၢ်ကစၢ်လၢအပှ့ၤက့ၤပှၤဒီးဒုးလၢထီၣ်ပှဲၤထီၣ်ပှၤခီဖျိခရံာ်အံၤန့ၣ်, ကလီၤကဒုဘၣ်လၢယွၤပှၤမုၣ်ကိးဂၤဒဲးအလိၤ, တၢ်အိၣ်မူလၢအိၣ်လၢခရံာ်အပူၤ, ဒီးပဝဲသ့ၣ်တဖၣ်စ့ၢ်ကီး ပအိၣ်လၢကစၢ်အပူၤ, ဒီးဒုးလၢထီၣ်ပှဲၤထီၣ်တညါအံၤ တၢ်ဃ့သကွံာ်ညါသ့ၣ်တဖၣ်, ဒီးကစၢ်အတၢ်ဆိၣ်ဂ့ၤဆိၣ်ဝါကဘိးဘံက့ၤယွၤပှၤမုၣ်ကိးဂၤဒဲး လၢအိၣ်လၢသရိာ်စိမိၤပူၤလၢ Zoom Meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်